ကဲ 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 ကဲ, ဂီၤလၢအဂ့ၤ, ဟါလၢအဂ့ၤ, နံၤလၢအဂ့ၤ, ပှၤဒိကနၣ်တၢ်ဖိကိးဒံနီၢ်ဂၤဒဲး, တနံၤညါအံၤ တဟါညါဒုး ပဟဲတိၢ်နီၣ်လီၤပသးဒီးလံ. ပဟဲတိၢ်နီၣ်လီၤပသးဒီးနီၤ ပကဟဲတဲပၠးဂုာ်တမူတကိး မုၢ်ဂၤဖါတံၢ် ဖံဖံဖုဖုလၢဟဲကနၣ်စၢၤပတၢ်လၢပျၢၤသ့ၣ်တဖၣ်နီၤ, ဒီးပကဟဲတဲပၠးဂုာ်ဒီးသုလၢ တဲတၢ်တဲလၢအသီတဖျၢၣ်ဒီးနီၤ, ဒီးတၢ်တဲတဖျၢၣ်န့ၣ် ကိးဝဲဒၣ်လၢ နတဲကၠီဖိၣ်ဃဲလီၤနီၤ. တၢ်လၢဖိၣ်ဃဲဒၣ်နီၤ ပှၤတကိးပၠးဝဲအမံၤသၣ်ယံၣ်ဘၣ်နီၤ, ပှၤကိးဝဲလၢကၠီဖိၣ်ဃဲနီၤ, လၢနတဲဖံဒီးတကးန့ၣ် လုၢ်ဒိၣ်ထီၣ်က့ၤအီၤနီၤ. ဒီးမ့ၢ်တၢ်တဲတဖျၢၣ်နီၤ အဂ့ၢ်အကျိၤဒုးကမၤသးကလဲၣ်နီၤ ပတသ့ၣ်ညါဘၣ်နီၤ, တမူတကိး မုၢ်ဂၤဖါတံၢ် ဖံဖံဖုဖုလၢအဲၣ်ဘၣ်ပှၤသ့ၣ်တဖၣ် ပဆိကမိၣ်ဒုးနီၤ ပတမၤယံာ် ပတမၤနီၢ်ပသးလၢၤဘၣ်. ပကလဲၤညီလၢနတဲ ကၠီဖိၣ်ဃဲလၢနတဲဖံဒီးကးလုၢ်ဒိၣ်ထီၣ်အဂ့ၢ်အကျိၤလီၤ. ပှၤနၤ ပှၤသးပှၢ်တဲစိၤဝဲဒၣ်လၢ ခံလၢညါန့ၣ်တဘျီနီၤ, သဝီဖိန့ၣ်အိၣ်ဝဲတဖျၢၣ်, လၢသဝီတဖျၢၣ်န့ၣ်အပူၤဒုး အိၣ်ဒီးဝဲဒၣ်ဒီးပှၤဒီမိၢ်ဝၤခံဂၤယ့ၤနီၤ. ပှၤဒီမိၢ်ဝၤခံဂၤန့ၣ်ဒုး အိၣ်ဒီးဝဲဒၣ်ဒီးအဖိန့ၣ်တဂၤယ့ၤ, အဖိတဂၤန့ၣ်ဒုးပိာ်ခွါဖိနီၤ, ဒ်သိးလၢ နတဲ ပှၤဒီမိၢ်ဝၤခံဂၤန့ၣ်ဒီး အိၣ်ဃုာ်ဆိးဃုာ်ဝဲဒၣ်ဖဲန့ၣ်ဒုး အနံၣ်ယဲၢ်အလါအါယ့ၤ, ဒ်သိးလၢအမါန့ၣ် တဲပာ်ဝဲဒၣ်အဝၤန့ၣ်, ပှၤဖုပှၢ်ဧၢနီၤ, သးဝဲဒၣ်ဒုးမ့ၢ်သးကအိၣ်မူ တုၤဆံးယံာ်ဆံးမီၢ်လဲၣ်ဒုးနီၤ သးတသ့ၣ်ညါလီၤသးသးဘၣ် တဲဝဲ, သးမ့ၢ်တအိၣ်လၢၤဘၣ်တပှၢ်တၢၢ်ဒီး တဲဝဲ နမ့ၢ်အိၣ်က့ၤဒီးနဖိန့ၣ်ဒီး တလိၣ်နအဲၣ်ဖိနအဲၣ်မါလၢသီလၢၤဘၣ် တဲဝဲ ခဲကိာ်ဒုးနီၤ ပှၤကမၤနၢၤအီၤနဖိ တဲဝဲ. အပှၤဖုပှၢ်ဧၢ, ဒီးနတအိၣ်မူလၢၤနကလဲၤဖဲလဲၣ် တဲဝဲဒီး တဲဝဲ အမါန့ၣ် ဒီးပှၤမုၣ်ပှၢ်ဧၢ တဲဝဲ ဒီးနတအိၣ်မူလၢၤနကလဲၤဖဲလဲၣ် တဲဝဲ. ပှၤတသ့ၣ်ညါနီၤ မ့ၢ်သး ဒုးသးသ့ၣ်ညါလီၤသးသးမး တဲဝဲ မ့ၢ်သးအိၣ်မူဒုး ကဘၣ်ယံာ်ဧါကဘၣ်မီၢ်ဧါဒုး သးတကျၢၤယံၣ်ဘၣ် တဲဝဲ. ဒီးတဲဝဲ နမ့ၢ်တအိၣ်လၢၤဘၣ်သ့ၣ်သ့ၣ်ဒီး ဘၣ်ဃးလၢဖိလၢမါန့ၣ်ဘၣ်ဒီး သးတကီၢ်ကးမၤညီလၢၤဘၣ်အံၤ တဲဝဲ သးကအိၣ်က့ၤညီဒီးသးဖိခံဂၤန့ၣ် မုာ်ဒၣ်ဟီမး တဲဝဲ. ဒီးနမ့ၢ်အိၣ်က့ၤနဖိခံဂၤဒုး တၢ်ဘၣ်ကိၢ်ဘၣ်ဂီၤတအိၣ်ဘၣ် တဲဝဲ ပှၤဖုပှၢ်ဧၢ. ဒ်သိးလၢ နတဲအမါန့ၣ်နီၤ မၢလီၤဝဲဒၣ်အဝၤဖဲန့ၣ်ဒုး တယံာ်တမီၢ်န့ၣ်နီၤ အမါန့ၣ်ဒီးလဲၤသဒၣ်ကွံာ်ဝဲအီၤန့ၣ်နီၤ အမါဒုးတအိၣ်လၢၤဘၣ်. အမါတအိၣ်လၢၤဘၣ်တထံၣ်ညါန့ၣ်ဒီး တၢ်ဒုးမၤသ့မၤဘၣ်ဘၣ် ဒ်သိးယမါတဲပာ်ယၤလၢညါန့ၣ် ဘၣ်ဒီးယမါဒီးအတၢ်ဟဲဝံတၢ်ဟဲကၠီၤဒုးကတုၤညီဖဲအံၤလီၤ. ဘၣ်ဒီးကပာ်တ့ၢ်ဖိၣ်ဃဲညီယၤဒီးအဖိခွါဒီး ခံဂၤလီၤ. ဘၣ်ဒီးအံၤဒုးမၤတသ့မၤတဘၣ်လီၤ. ဝဲမၤဂ့ၤမၤဝါက့ၤဝဲအမါဒီးမၤဘူၣ်ထီၣ်က့ၤဝဲဒၣ်အမါန့ၣ်နီၤ တထံၣ်ညါန့ၣ်ဒုး မၤစ့မၤလ့ဝဲဒၣ်ဒီးဝံၤလံနီၤ. မၤစ့မၤလ့ဝဲဝံၤတထံၣ်ညါန့ၣ် အိၣ်က့ၤဝဲဒီဖိပၢ်ခံဂၤန့ၣ်နီၤ အိၣ်ဝဲဒၣ်ဖဲန့ၣ်ဒုးနီၤ တယံာ်တမီၢ်န့ၣ် ဒ်သိးလၢနတဲ ပှၤပိာ်မုၣ်ကနီၤဖိအိၣ်ဒီးလၢနတဲသဝီပူၤအိၣ်တဂၤယ့ၤနီၤ. ပှၤပိာ်မုၣ်ကနီၤတဂၤဒုးနီၤ တမ့ၢ်လၢပှၤလၢအအၢယံၣ်ဘၣ် ဒိၣ်တၢ်ဒုးဂ့ၤကနၤနီၤ. သ့ၣ်ညါဝဲဒၣ်လၢနတဲကၠီဖိၣ်ဃဲန့ၣ်နီၤ အမိၢ်တအိၣ်လၢၤဘၣ်နီၤ ဝဲလဲၤကူၣ်တရံးဝဲဒၣ်နတဲဝဲပၢ်န့ၣ်နီၤ လဲၤကူၣ်တရံးဝဲဃဲဃဲဃဲနီၤ. ဖဲန့ၣ်ဆၢကတီၢ်နီၤ မ့ၢ်ဘၣ်ဃးလၢ ဒ်သိးလၢနတဲ ဝဲကွၢ်က့ၤဝဲနတဲပှၤပၢ်ဆၢကတီၢ်န့ၣ် ဝဲဆီၣ်ဝဲနတဲပှၤမိၢ် ဝဲဆီၣ်ဝဲနတဲပှၤဖိဒုးမုာ်ဂ့ၤမးနီၤ. ပှၤလဲၤဆီၣ်ကလဲၤဝဲဒၣ်ဃဲဃဲဃဲနီၤ လဲၤစုန့ၢ်ဝဲနတဲပှၤပၢ်အကူအကၤ ပှၤဖိအကူအကၤန့ၣ်နီၤ. ဘၣ်တနံၤန့ၣ် ဝဲလဲၤတဲဝဲဖိၣ်ဃဲန့ၣ် အါ တဲဝဲဖိဒိၣ်ခွါဧၢ တဲဝဲ ဒီးနပၢ်တဂၤဒုးအိၣ်တဂၤ ဒီးတဲဝဲ တမ့ၢ်လၢအမါအိၣ်လၢၤယံၣ်ဘၣ် နက့ၤကးန့ၢ်ဝဲသးဒ် တဲဝဲအံၤဒုး နက့ၤကးန့ၢ်သးမ့ၢ်န့ၢ်န့ၣ် တဲဝဲ ပကအိၣ်က့ၤဒီး နပၢ်ဒီးပအိၣ်ခံဂၤသၢဂၤဒီးမုာ်ဝဲတစဲးဖိ တဲဝဲ. အါ တဲဝဲသးကးဒုးသးကးတဘူၣ်ဘၣ် တဲဝဲ လဲၤကးဝဲလၢနကစၢ်န့ၣ်မး တဲဝဲ. ပှၤနီၤ ဖဲန့ၣ်ဆၢကတီၢ်ဒုးမၤတဘၣ် ဝဲဆီၣ်ကလဲၤဝဲနတဲပှၤဖိန့ၣ်နီၤ. ဒ်သိးလၢနတဲပှၤပၢ်ဟဲက့ၤဒီးပာ်ထံၣ်ဝဲဒၣ်လၢနတဲ နတၢ်မုၣ်ဖိတဂၤနီၤ ပှၤမၤန့ၢ် မၤကဆှီဝဲဖိသၣ်လိၤနီၤ ဒုးအီၣ်လုၢ်ဝဲနတဲဖိၣ်ဃဲထံန့ၣ်နီၤ. ပှၤလၢအဲၣ်ဘၣ်ဒုးဆၢကတီၢ်ဒုးနီၤ ဝဲန့ၣ်ဒုးနီၤ ဝဲဆဲးဂ့ၤသးဒိၣ်မးနီၤ. ပှၤဖဲန့ၣ်ဆၢကတီၢ်ဒုးမၤသ့မၤဘၣ်လၢၤဘၣ်နီၤ. ဒ်သိးလၢဖိၣ်ဃဲဟဲက့ၤကးန့ၣ်ပၢ်ဧၢ တဲဝဲ တဲဝဲမုၢ်ဂၤတၢ်မး တဲဝဲ တၢ်မၤဟဲက့ၤကးန့ၢ်လၢနၤ တဲဝဲ လၢနဲဒၣ်တဂၤဒီး မ့ၢ်နဆိကမိၣ်ဆိကမးကလဲၣ်နၤ တဲဝဲပၢ်. ဒီးသ့ၣ်ညါ တၢ်နမိၢ်ဒုးတချုးလၢသံဒံးဘၣ်ဒီးမၤလီၤပှၤမး တဲဝဲဒီးတမ့ၢ်ဘၣ်ပၢ်ဧၢ, မုၢ်ဂၤတၢ်ဒုးသးကွၢ်လၢတၢ်အိၣ်ထီၣ်အိၣ်လီၤ တၢ်အိၣ်သးဒုးဂ့ၤယံၣ်လီၤမး တဲဝဲ. ဟဲကၠီၤန့ၢ်ဒီးယတၢ်အီၣ်တၢ်အီ ဟဲမၤကဆှီဒီးယလိၤ ဟဲကွၢ်ဆိယၤကိးမုၢ်နံၤလီၤ တဲဝဲ. နမ့ၢ်အဲၣ်ဒိးဒုး ယဆိကမိၣ်ဒုးကအဲၣ်ယၤ ဒ်သိးလၢယမိၢ်အဲၣ်ယၤလၢညါအသိးယံၣ်လီၤမး. ဒီးသ့ၣ်ညါဖိခွါ နမ့ၢ်မၢလၢပၢ်အဲၣ်ဒီးပၢ်ကအဲၣ်ယၤ တဘၣ်တၢ်နီတမံၤဘၣ် တဲဝဲ. ဖဲန့ၣ်ဆၢကတီၢ်န့ၣ်နီၤ အဝဲတဲပၠးဝဲဒၣ်အပၢ် ဖဲန့ၣ်ဆၢကတီၢ်တဲပၠးဝဲဒၣ်အပၢ်ယါန့ၣ်ဒီး အပၢ်ဒုးမၤတၢ်ဘၣ်ဒီး အပၢ်န့ၣ်အဲၣ်ဝဲန့ၣ်နီၤ. အဲၣ်ဝဲတထံၣ်ညါန့ၣ်ဒီးနီၤ အိၣ်ဃုာ်ဝဲဒၣ်ဖဲန့ၣ်န့ၣ်ဒုး 2 လါ 3 လါယဲနီၤ ဒ်သိးလၢနတဲ ပှၤပိာ်မုၣ်ဖိတဂၤန့ၣ် ကွၢ်ဝဲနတဲ ကၠီဖိၣ်ဃဲဒုးတမုာ်လၢၤဘၣ်နီၤ. ပှၤနီၤ ပှၤပၢ်မ့ၢ်လဲၤဖံးလဲၤမၤကဒံကဒါနီၤ မ့ၢ်အိၣ်တ့ၢ်ဒီးပှၤဖိန့ၣ်နီၤ ပှၤတဲဝဲ နအိၣ်ဒီးနအီၣ်လဲၤလိၤ နတဖံးနတမၤတဲဝဲ နအိၣ်ဒီးနဟးလိာ်ကွဲ နဟးက့ၤအီၣ်လၢ်တဲဝဲ. ယဘၣ်ဒုးအီၣ်လုၢ်ဒီးနထံဒီးနနိ ပှၤယမၤတၢ်နံၣ်ပှဲၤအလါပှဲၤဒုး ယမၤဘျဲလံ. ပှၤဖဲန့ၣ်ဆၢကတီၢ်န့ၣ် အ့ကၠိအ့န့ကဒူးကဒ့ၣ်နီၤ ပှၤနီၤ ဒ်သိးလၢတဲ အဝၤဟးက့ၤအီၤန့ၣ် တဲဝဲပှၤဖုပှၢ်ဧၢ, နဖိတဂၤဒုးတဲဝဲ မ့ၢ်အိၣ်ဒီးပှၤဒုးယံာ်ထီၣ်ယံာ်ထီၣ်ဒုး တမ့ၢ်လၢအမၤကျိၤမၤကျဲဘၣ်တဲဝဲ, လဲၤလီသံဝံၤအီၤ တဲဝဲ တဘၣ်လိၣ်မၢအိၣ်လၢၤဖဲတဂ့ၤ တဲဝဲ ပအိၣ်က့ၤခံဂၤန့ၣ်မုာ်ဒၣ်ဟီ. ပှၤနီၤ ဒ်သိးလၢအမါဖိသၣ်န့ၣ်နီၤ ဖဲန့ၣ်ဆၢကတီၢ်န့ၣ်နီၤ ကူၣ်ထီၣ်ဝဲဒၣ်တၢ်မျိုးမျိုးဒီး မၢဝဲဒၣ်နတဲအဝၤန့ၣ် လဲၤကူၣ်သံဝဲဒၣ်အဖိခွါဖိၣ်ဃဲန့ၣ်နီၤ. ပှၤတဲဝဲဒၣ်အဝၤဖဲန့ၣ်နီၤ တဲဝဲအါဘျီအါဘျီဒီး ပှၤဒ်သိးလၢအဝၤန့ၣ် တူၢ်ဝဲတကဲခီၣ်ဝဲတကဲလၢၤယဲၢ်ဘၣ်. ဒ်သိးနတၢ်လိၣ်ဘၣ်န့ၣ် ယကမၤလၢပှဲၤဒၣ်ဝဲ တဲဝဲပှၤမုၣ်ပှၢ်နီၤ. ဘၣ်တနံၤန့ၣ်နီၤ ဒီဖိပၢ်ခံဂၤန့ၣ်ဒီး ကဲဟးဒုးဖိခွါဧၢ တဲဝဲ အီၣ်မ့ၤအီထံတခီ တဲဝဲ, အီၣ်မ့ၤအီထံမ့ၢ်ဝံၤဒီး ပကလဲၤဃုအီၣ်လဲၤဃးအီၣ်ညါလၢ တဲဝဲ ပှၢ်ဖးဒိၣ်တဘ့ၣ်န့ၣ်အပူၤ. ဒ်သိးလၢအဖိခွါအီၤန့ၣ် တကျၢတကျံၤနီၤ အပၢ်မၢဒီးလဲၣ် ပကလဲၤမၤကၢ်လဲၣ်ကၢ်လီဒီး တၢ်ဖိဒံဖိသၣ် တၢ်တမ့ၢ်ကျၢခီဒံးဘၣ်. တထံၣ်ညါန့ၣ်ဒီး အီၣ်မ့ၤအီထံဝံၤဒီး ကိးထီၣ်သးဒီဖိပၢ်ခံဂၤလဲၤဝဲန့ၣ်နီၤ ဝဲလဲၤလဲၤလဲၤတုၤဝဲလၢ နတဲ ပှၢ်ဖးဒိၣ်တဘ့ၣ်န့ၣ်အပူၤန့ၣ်နီၤ လဲၤဝဲတုၤလၢပှၢ်ဖးဒိၣ်တဘ့ၣ်န့ၣ်အပူၤတထံၣ်ဃီဒီးနီၤ အအံၤ တဲဝဲဖိခွါဧၢနီၤ ဖဲတၢ်တလိၣ်ဒီး ပကတ့ထီၣ်ဒီးပလီၢ်ပကျဲနီတစဲးတမှဲးဖိ တဲဝဲ. ဒ်သိးလၢခဲပနၤ လၢခဲမနၤဒီး ပကမံအိၣ်တကိးအဂီၢ်မးနီၤ. တထံၣ်ညါန့ၣ်ဒီး ဟးဃုကျီန့ၢ်ဝဲဒၣ်ဒီး သ့ၣ်တၢၣ်အဝၣ်တၢၣ်န့ၣ် ပျၢ်လီၤဝဲဒၣ်ဒီး နတဲဒါထီၣ်ဝဲဒၣ်အခိၣ်လၢနတဲလၢယၤလၣ်န့ၣ်ဒီး တဘ့ၣ်တဘ့ၣ်နီၤ မၤဝဲဒၣ်ကန့ၣ် ပှၤနီၤ တထံၣ်ညါဒီးတ့ဒၣ်ဝံၤလံ တဲဝဲအဖိခွါန့ၣ် ပှၤဖိခွါဧၢ အိၣ်ခိးပာ်စၢၤယၤဖဲအံၤ တဲဝဲ နပၢ်ဒုးကလဲၤဃုအီၣ်ညါတၢ်လၢထံဖိကျိ ကလဲၤဖီအီၣ်နတဲဒ့ၣ်ဘုညၣ်လံနီတဘိခံဘိဒီး ပကဟးက့ၤကၣ်ဂုာ်နၤ တဲဝဲ. ဒီးနီၤ ပှၤဖဲန့ၣ်ဆၢကတီၢ်န့ၣ် အပၢ်န့ၣ်က့ၤဝဲန့ၣ်နီၤ တကွၢ်ဘူးဒၣ်ဖိလၢၤဘၣ် ဝဲဟဲက့ၤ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 ဒီး က့ၤဝဲတုၤလၢအဒၢးလၢအလီၢ်န့ၣ်နီၤ လၢနတဲကၠီဖိၣ်ဃဲအီၤန့ၣ် အိၣ်ခိးလံနီၤ အိၣ်ခိးအိၣ်ခိးအ့ဟ့ဒီး မုၢ်ဟါတဘ့ၣ်ဒီး ယပၢ်တၢ်တပၢၢ်ထီၣ်ဒီးမၤကၢ်လဲၣ်နီၤ အိၣ်ခိးဒီးမုၢ်နၤခီန့ၣ်ဒီး အိၣ်ခိးအိၣ်ခိးဒီးမုၢ်ဝါမံကမၣ်သးဒီးနီၤ အ့ဟ့မုၢ်ဝါထီၣ်ဒီး ကွၢ်ဒၣ်တထံၣ်ပှၤကူပှၤကညီနီတဂၤလၢၤဒီး တၢ်ဒုးနီၤ ပှၤဖိၣ်ဃဲန့ၣ်နီၤ သၣ်ဝံၤလီၤဒိ မုၢ်သးအီၣ်မ့ၤမုၢ်သးအီထံယ့ၣ်နီၤ ပှၤဖဲန့ၣ်ဆၢကတီၢ်န့ၣ်နီၤ ဖဲအပၢ်လဲၤဆၢကတီၢ်န့ၣ် ပၢ်ဒီးလၢနတဲအဆွံၣ်တဒုယ့ၣ်နီၤ ဆွံၣ်တဒုနီၤ ဟူးထီၣ်ဒီးဟးက့ၤဝဲန့ၣ် ဟးက့ၤဟးက့ၤဒီးနတဲဖိၣ်ဃဲန့ၣ် ပျးဝဲခံန့ၣ်နီၤ ဟးက့ၤဟးက့ၤဒီး ပမ့ၢ်တဲညီလၢအဖုၣ်နီၤ ဟးက့ၤတုၤဝဲလၢနတဲ လၢသဝီပူၤန့ၣ်နီၤ အပၢ်တထံၣ်ကၠီလံနီၤ မ့မ့ၢ်လၢအမိၢ်ဖိသၣ်န့ၣ် တထံၣ်ကၠီဘၣ်. ဖဲန့ၣ်ဆၢကတီၢ်ဒီးနီၤ အဝဲက့ၤက့ၤက့ၤဃီဝဲဒၣ်ဒီးအဆွံၣ်ခံဒီး က့ၤအိၣ်အိၣ်ဝဲဒၣ်လၢနတဲဒၢးဖးလၢ်န့ၣ် ကက့ၤထီၣ်ဝဲလၢဒၢးပူၤဒီး က့ၤထီၣ်ဝဲတပူၤနီၤ အပၢ်ဒုးကွၢ်နီၤ သူၣ်ကညီၤသးကညီၤဘၣ်ဝဲဒၣ်နီၤ တၢ်ဒုးမၤတဘၣ်ဘၣ် တၢ်ဒီး မ့ၢ်ကွၢ်ဒီးကဲဒီးပဒံၣ်ပဖိယ့ၣ် ဝဲတ့လီၤန့ၢ်ဝဲဒၣ်လၢ နတဲမ့ၤကိၣ်လိၣ်န့ၣ်တလိၣ်နီၤ တ့လီၤန့ၢ်ဝဲဒၣ်လၢမ့ၤကိၣ်လိၣ်တလိၣ်န့ၣ် မ့မ့ၢ်လၢနတဲ အတဘၣ်အၢဘၣ်တပၤဒီး နတဲဖိၣ်ဃဲန့ၣ် အီၣ်ဝဲဒၣ်န့ၣ် မ့မ့ၢ်လၢဘၣ်အၢတပၤဒီး တၢ်ဆွံၣ်ဒုးသၣ်ဝံၤလီၤဒိထီၣ်လံယ့ၣ်နီၤ ဒုးအီၣ်ဝဲဒၣ်အဆွံၣ်န့ၣ် ပှၤဖဲန့ၣ်ဆၢကတီၢ်ဒီး ဒ်သိးလၢ အဝၤန့ၣ်နီၤ မၤဝဲဒၣ်ကန့ၣ်ဒုး ယံာ်ထီၣ်ယံာ်ထီၣ်ဒုး အမါတသ့ၣ်ညါလံနီၤ ပှၤအမါသ့ၣ်ညါတထံၣ်ဃီန့ၣ်ဒီး တဲဝဲအဝၤန့ၣ် ပှၤဖုပှၢ်ဧၢ, ဒီးဆိကမိၣ်သးနဖိတဂၤဒီး နလဲၤလီသံအီၤဝံၤလံဒီး တမ့ၢ်ယၤတဲဝဲ, နလဲၤလီသံဝံၤလံဒီး ဟးက့ၤပၢၢ်ထီၣ်ကဒါဒီး နတၢ်ဒုးနမၤဒ်လဲၣ်, ယတဲနၤလဲၤလီသံကွံာ်ဒီးနီၤ. ပှၤနီၤ ဖဲန့ၣ်ဆၢကတီၢ်ဒုးမၤသ့မၤတဘၣ်ဘၣ်နီၤ. ပှၤမုၣ်ပှၢ်, တခါန့ၣ်ဒုးဟးက့ၤအိၣ်ဆိးဒၣ်ဝဲတသီခံသီတဲဝဲ, လၢနီၤ မ့ၢ်ချုးမ့ၢ်ဒၣ်နီၤမး ယကလဲၤမၤနၤလၢအဂ့ၤကတၢၢ်လီၤတဲဝဲနီၤ. ဖဲန့ၣ်ဆၢကတီၢ်န့ၣ်နီၤ ပှၤဒ်သိးလၢနတဲ ဖိၣ်ဃဲအပၢ်န့ၣ်နီၤ ဝဲတီသံဝဲဒၣ်လၢနတဲဖိၣ်ဃဲဆွံၣ်တဒုနီၤ တီသံဝဲဒၣ်ဝံၤတထံၣ်ညါန့ၣ် အဖိခွါန့ၣ်ကးအီၤ ဒီးပၢ်ဧၢ တဲဝဲ နတီသံလၢဆွံၣ်ဘၣ်လဲၣ်တဲဝဲ. ဖိခွါဧၢ မၤတဘၣ်ဘၣ်တဲဝဲ. အအံၤဒီးတဲဝဲတဘျီတခီၣ်ဒီးနီၤ ပအီၣ်ဘုဘ့ၣ်ဘုသးဒီးတကူတလၢယဲၢ်ဘၣ်တဲဝဲ. အအံၤဒုး တၢ်ဖိတၢ်လံၤဒီးတဲဝဲ ပဆိကမိၣ်သးလၢပတဘုၣ်လၢၤဘၣ်တဲဝဲ မၤလၢတဂ့ၤတဲဝဲ. ပှၤနီၤ ဖဲန့ၣ်ဆၢကတီၢ်ဒီးဖိၣ်ဃဲဒုးနီၤ ကစၢ်မၤတဘၣ်ဘၣ် တၢ်ပာ်တီသံကဒါန့ၣ်မဲာ်ထံလီၤ. ယပၢ်ဒုး သ့ၣ်ညါလံနီၤ, ခါကန့ၣ်ဒုးကဘၣ်ကူၣ်ထီၣ်တၢ်လၢယဖီခိၣ်မံၤမံၤဒၣ်ဟီနီၤ, အိၣ်ဖဲန့ၣ်ဒုးခံသီသၢသီန့ၣ်နီၤ, တဲလီၤသးဒီဖိ အပၢ်န့ၣ် တဲအီၤ ဖိခွါဧၢ, ခဲမုၢ်ဆ့ၣ်ဒုးဘၣ်ဒီး ပကလဲၤဟးညီလၢပှၢ်မုၢ်သီထိလၢပှၢ်ဒိၣ်ကတၢၢ်တဘ့ၣ်န့ၣ်အပူၤန့ၣ် တဲဝဲ. မ့ၢ်နကလဲၤယၤ တဲဝဲ, ယမ့ၢ်ဘၣ်လဲၤဒီးလဲၤယၤ တဲဝဲ, ဘၣ်နီတမံၤဝဲလဲၣ်, ယအိၣ်ဒီးယမိၢ်ဖိသၣ်လဲၣ်ဒုး တမုာ်ယဘၣ် တဲဝဲ, ယကလဲၤပျးနခံလီၤပၢ်ဧၢ တဲဝဲ. ပှၤဖဲန့ၣ်ဆၢကတီၢ်န့ၣ်ဃီန့ၣ်နီၤ, ဒ်သိးလၢမုၢ်ဆ့ၣ်ဒီးန့ၣ် အီၣ်မ့ၤအီထံတထံၣ်ညါဒီး ပှၤတဲဝဲ ဖိခွါန့ၣ် အီၣ်လၢကးကး ဖိခွါဧၢ, ပကဘၣ်လဲၤတၢ်တဘျီညါဒီး ကတံာ်တာ်အိၣ်ညီခံသီကျဲသၢသီကျဲအယံၤနီၤ. ဒီးနီၤ ပှၤဖဲန့ၣ်ဆၢကတီၢ်န့ၣ် အီၣ်ဒၣ်မ့ၤလၢကးကးနီၤ, အီၣ်ဝဲဝံၤတထံၣ်ညါဒီး ဟူးထီၣ်ဝဲဒီဖိပၢ်ခံဂၤန့ၣ် လဲၤဝဲန့ၣ်နီၤ, ဝဲလဲၤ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 ပှၤနီၤ, လဲၤဝဲတုၤလၢ တဲပှၤဖးဒိၣ်ပှၢ်မုၢ်သီထိတဘ့ၣ်န့ၣ်နီၤ, လဲၤဝဲတုၤဖဲန့ၣ်တထံၣ်ညါန့ၣ်ဒီး တဲဝဲ ဘၣ်ဃးလၢပှၢ်တဘ့ၣ်အပူၤဒုး ဖိခွါဧၢ, တဲဝဲ ပကဘၣ်မံညီလၢသ့ၣ်ခံလီၤ တဲဝဲ, ပမံလၢသ့ၣ်ခီၣ်ထံးလၢဝါခီၣ်ထံးဒုး ပမံတဘူၣ်ဘၣ် တဲဝဲ, ဘၣ်ဃးတၢ်လီၢ်တဘ့ၣ်ကဲဝဲတၢ်လီၢ်ဆူၣ်, နမံကြီလၢသ့ၣ်ခီၣ်ထံးလၢဝါခီၣ်ထံးဒုးကၠိၣ်ဖိ, နကဲထီၣ်ဘီၣ်သိၣ်တၢ်သူတၢ်ကဝဲၤဆၣ်လီၤ တဲဝဲ, အအံၤဒုးမၤတဘၣ်ဘၣ် ပၢ်ဒုးကထီၣ်မံဂုာ်နၤလၢ သ့ၣ်ဖးဒိၣ်ဃီသူဃီဂီၤတခိၣ်န့ၣ်ဒီးအခံနီၤ, တထံၣ်ညါဒီးအပၢ်နီၤ, ဝဲလဲၤကျီန့ၢ်ဝဲဒၣ်လၢဝၣ်န့ၣ်နီၤ, လဲၤကျီန့ၢ်ဝဲဝၣ်မၤဝဲနီၣ်ရဲၣ်နီၤ လၢကကနးနးယ့လီၤနီၤ, တထံၣ်ညါဒုးနီၤ, လၢအချၢဃံနီၤ ပုၢ်ထီၣ်ဝဲဒၣ်ဒီးအဖိန့ၣ်နီၤ, မ့မ့ၢ်လၢ အကစၢ်နီၤ ကျိၤဝဲနီၣ်ရဲၣ်န့ၣ်နီၤ, ကျိၤထီၣ်ဝဲတဘိဝံၤဒီး ထီၣ်ဝဲနီၤ, ကျိၤတဘိဝံၤထီၣ်ဝဲ ထီၣ်ထီၣ်ဒီးပှၤနီၤ, နီၣ်ရဲၣ်ဒီးကတၢၢ်ညီအဘိ 10 ယဲနီၤ, အဘိ 10 ဒုးထီၣ်တုၤဒုးနကွၢ်ကၠိလီၤဒုးဝဲနီၤ, ပှၤဝဲဒုးတဘိးသၣ်နၤဘၣ်နီၤ. နီၤ ဖဲန့ၣ်ဆၢကတီၢ်ထီၣ်ထီၣ်ဝဲတုၤလၢသ့ၣ်တခိၣ်န့ၣ် အကြၢးပူၤဒုးနီၤ, နဆ့ၣ်နီၤအိၣ်သ့မုၢ်နီၤ, နမံနီၤအိၣ်ဒုးသ့မုၢ်နီၤလီၤ, တၢ်လၢသ့ၣ်တခိၣ်န့ၣ် အကြၢးပူၤန့ၣ်နီၤ. ပှၤနီၤ ဖဲန့ၣ်ဆၢကတီၢ်န့ၣ် တဲဝဲဖိခွါဧၢ အိၣ်ခိးပၢ်ဖဲအံၤ တဲဝဲ, ပှၤပၢ်ဒုးနီၤ ကက့ၤလီၤဒ့ၣ်အီထံဒ့ၣ်အီနိလၢသ့ၣ်ခီၣ်ထံးဒံး တဲဝဲ, အအံၤဒုးအိၣ်ခိးပၢ်ဖဲအံၤအီၤ တဲဝဲ, ပၢ်လဲၤဒ့ၣ်အီထံဒ့ၣ်အီနိမ့ၢ်ဝံၤဒီး ပၢ်ကဟဲက့ၤထီၣ်လၢနအိၣ်လီၤနီၤ. ဖဲန့ၣ်ဆၢကတီၢ်န့ၣ် အပၢ်ဒုးနီၤ စံၣ်လီၤလံနီၤ, စံၣ်လီၤဝဲဒီး လၢစံၣ်လီၤဒီး နတဲဒီးပျိၤလီၤဝဲဒၣ်ဒီးနီၣ်ရဲၣ်န့ၣ်နီၤ, ထုးထီၣ်ဝဲဒၣ်နီၣ်ရဲၣ်နီၤ, ထုးထီၣ်ထုးထီၣ်ပှၤနီၤ, တထံၣ်ညါဒုးနီၤ, က့ၤလီၤတုၤဒီးထုးထီၣ်ဝဲအနီၣ်ရဲၣ်ဒုးလၢနီၤ, ပှၤတထံၣ်ညါ အဖိခွါန့ၣ် ကွၢ်လီၤကၠိ, ယပၢ်ဒုးသ့ၣ်ညါလံ တၢ်တထံၣ်ညါနီၤ ကဘၣ်မ့ၢ်လၢသူၣ်လၢသးလၢယၤလံ ပှၤတဂၤဒုး, မၤတဘၣ်ဘၣ် တဲဝဲ ကမ့ၢ်ဒၣ်သးတၢ်ဟဲဝံသးတၢ်ဟဲကၠီၤကၠဲလီၤဒီးနီၤ. ဖဲန့ၣ်ဆၢကတီၢ်န့ၣ်နီၤ အပၢ်န့ၣ်က့ၤဝဲလၢဟံၣ်န့ၣ်, ဝဲက့ၤက့ၤက့ၤတုၤလၢအဒၢးဘျီညါန့ၣ် အမါဖိသၣ်ကၠီၤဒီးဖဲလီၤ တဲဝဲပှၤဖုပှၢ်, ဒီးတၢ်တထံၣ်ညါဒုး နလဲၤမၤလၢမုၢ်နီၢ်လီၤယၤ တဲဝဲ. တဲဝဲတၢ်တထံၣ်ညါဒုး ယလဲၤမၤမၢလၢမုၢ်နီၢ်လီၤမၢ် တဲဝဲပှၤမုၣ်ပှၢ်ဧၢ, မ့မ့ၢ်တၢ်တထံၣ်ညါဒုး ယဆိကမိၣ်ဒုးမ့ၢ်လၢဟးက့ၤတသ့လၢၤဘၣ် တဲဝဲ မ့မ့ၢ်တၢ်တဝီညါဒုး, ဒီးတဲဝဲမ့ၢ်အိၣ်ယၤဒုးကိးညါဝဲ ပှၤမ့ၢ်အိၣ်ခံဂၤသၢဂၤယၤတမုာ်နီၤ တဲဝဲမ့ၢ်အိၣ်ဒီးမိၢ်ဝၤခံဂၤဒုးမုာ်ဝဲနီၤ. လၢခီၣ်ထံးအီၤဒုးနီၤ ပှၤကူဆီၣ်ကလဲာ်ဝဲဒၣ်န့ၣ် တဲပှၤဖိန့ၣ်ဒ်သိးဝဲလၢကန့ၢ်ဘၣ်ဒီးပှၤပၢ်န့ၣ်နီၤ ဆီၣ်ဝဲဒၣ်ဒုးသ့မး. မ့မ့ၢ်လၢနတဲဖိၣ်ဃဲအီၤန့ၣ် အိၣ်ဝဲလၢနတဲသ့ၣ်သရၣ်ပူၤန့ၣ်နီၤ, အိၣ်ဖဲန့ၣ်ဒီး အိၣ်အိၣ်ဒီးမုၢ်ဟါတဘ့ၣ်နီၤ အိၣ်အိၣ်ဒီးမုၢ်ဝါတဘ့ၣ် ကစၢ်နီၤ တအီၣ်ဘၣ်မ့ၤတအီၣ်ဘၣ်ထံဘၣ်နီၤ. ဖဲန့ၣ်ဆၢကတီၢ်န့ၣ်နီၤ အိၣ်ခိးဝဲဒၣ်အပၢ်နီၤ သ့ၣ်ညါဝဲဒၣ်လံ လၢအပၢ်န့ၣ်တဟးက့ၤကၠိဝဲလၢၤဘၣ်နီၤ. အိၣ်ဝဲဒၣ်ဖဲန့ၣ်ဒီးခံသီသၢသီန့ၣ် ဒ်သိးလၢနတဲတၢ်တနံၤန့ၣ်နီၤ, ပှၤတၢ်န့ၣ်ဒုး ဒ်သိးလၢဖိၣ်ဃဲန့ၣ် ဘၣ်ဒီးတၢ်ထံတၢ်တီကစၢ်ဒုးကွၢ်ဒံးယဲနီၤနီၤ, ဒ်သိးလၢထိၣ်ဖးဒိၣ်တဘ့ၣ်နီၤ ဝဲလဲၤဃုအီၣ်ဝဲအဆၣ်န့ၣ်ဒီး အလီၢ်ကျဲဒုးအိၣ်ဝဲဒၣ်ဖဲန့ၣ်တဲ သ့ၣ်ဖးဒိၣ်တခိၣ်န့ၣ်အခံလီၤနီၤ. ထိၣ်ဖးဒိၣ်တဘ့ၣ်န့ၣ် ဟဲက့ၤယူၤလံနီၤ, ဟဲက့ၤယူၤဝဲ ဟိ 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 တထံၣ်ညါန့ၣ် ကၠီလီၤဝဲလၢ တဲသ့ၣ်တခိၣ်န့ၣ်အခံန့ၣ်နီၤ. လၢကၠီလီၤဝဲတထံၣ်ဃီနီၤ ကွၢ်ဒၣ်အံၤ ဒီးသ့ၣ်တခိၣ်ဒီးအိၣ်ဒီးလၢပှၤဖိသၣ်တဂၤကလဲၣ်နီၤနီၤ. ဖဲန့ၣ်ဆၢကတီၢ်န့ၣ် ဒ်သိးလၢနတဲဖိၣ်ဃဲန့ၣ်ဒုးပျံၤတၢ်ဖုးဒၣ်ယဲနီၤ. အ့ တဲဝဲဖံဧၢနီၤ, မၤသံယၤတဂ့ၤ တဲဝဲအီၣ်ယၤတဂ့ၤ. ပှၤနီၤ ဖဲန့ၣ်ဆၢကတီၢ်န့ၣ်နီၤ ထိၣ်ဖးဒိၣ်တဘ့ၣ်န့ၣ် တၢ်တဲအီၤ ဖံတမၤသံနၤဘၣ်ဒီး တဲဝဲနအိၣ်ဒီးနဟဲထီၣ်အိၣ်လံ နဟဲအိၣ်မၤမတၤဒုလဲၣ် တဲဝဲတၢ်လံၤဖိ တဲဝဲ. တမ့ၢ်ဘၣ် ခါကန့ၣ်ဒုး ယလီၤဘၣ်တၢ်ကီတၢ်ခဲ တဲဝဲ ယတအီၣ်ဘၣ်မ့ၤ ယတအီၣ်ဘၣ်ထံဘၣ်ဒုးန့ၣ် ညီလၢ ခံသီသၢသီလံနီၤ. ယပၢ်န့ၣ်နီၤ ခီဖျိလၢအဲၣ်အမါဖိသၣ်ဒိၣ်အဃိန့ၣ် တဲဝဲ ခါကန့ၣ်အံၤဒီး အဝဲဟဲလီၤသံကယၤနီၤ, ယကက့ၤစံၣ်လီၤဒီး တဲဝဲ ယက့ၤစံၣ်လီၤတသ့ဘၣ် တဲဝဲ, ယတအီၣ်ဘၣ်မ့ၤဘၣ် ယတအီၣ်ဘၣ်ထံဘၣ် တဲဝဲ, ခါကန့ၣ်ဒုးနီၤ ယမၤတပ့ၢ်လၢၤဘၣ် တဲဝဲဖံဧၢနီၤ. ပှၤနီၤ ဖဲန့ၣ်ဆၢကတီၢ်န့ၣ် ထိၣ်ဖးဒိၣ်ဘ့ၣ်န့ၣ်နီၤ သူၣ်ကညီၤသးကညီၤယ့နီၤ, တဲအီၤန့ၣ် အအံၤ တဲဝဲ တၢ်လံၤဖိဒိးထီၣ်လၢသးကိာ်ဘိလိၤအံၤ တဲဝဲ သးကလဲၤဆှၢနၤလၢတၢ်လီၢ်ဃၣ်ဃၢၤတတီၤနီၤ. ဖဲန့ၣ်ဆၢကတီၢ်န့ၣ် ဝဲဒိးထီၣ်ဝဲလၢ တဲထိၣ်ဖးဒိၣ်တဘ့ၣ်န့ၣ်အကိာ်ဘိန့ၣ်နီၤ, ဒိးထီၣ်ဝဲဒၣ်ဝံၤတထံၣ်ညါဒီး ဝဲလဲၤယူၤဃီနီၤ, ဝဲလဲၤယူၤလဲၤယူၤပှၤနီၤ လဲၤပာ်လီၤဝဲဒၣ်နတဲ ဖိၣ်ဃဲန့ၣ်ဒုး လၢနတဲလ့ဖးဒိၣ်တဖျၢၣ်န့ၣ်အပူၤန့ၣ်နီၤ, လဲၤပာ်လီၤဝဲဒၣ်ဖဲန့ၣ်ဒုးဃဲ, လဲၤပာ်လီၤဝဲဒၣ်ဝံၤတထံၣ်ညါန့ၣ်နီၤ, ဝဲတဲဝဲဖိၣ်ဃဲန့ၣ် အအံၤဒုးဖံဒုးကဘၣ်က့ၤဆိလီၤ တဲဝဲ, ဖံဒုးကဘၣ်က့ၤအိၣ်လၢဖံလီၢ်လၢဖံကျဲလီၤနီၤ. ဖဲန့ၣ်ဆၢကတီၢ်ဒီးတဲဒၣ်ဝံၤဒီးဝဲဟးက့ၤယူၤအိၣ်က့ၤဝဲဒၣ်လၢအလီၢ်လၢအကျဲန့ၣ်နီၤ. မ့မ့ၢ်လၢနတဲဖိၣ်ဃဲအီၤန့ၣ်နီၤ ထိၣ်ဖးဒိၣ်တဘ့ၣ်န့ၣ် လဲၤပာ်ဝဲဒၣ်ဖဲလ့ပူၤန့ၣ်, လ့ပူၤတဖျၢၣ်န့ၣ်ဒုး ကဲဝဲဒၣ်ဒီတကးအလီၢ်အကျဲ တၢ်အိၣ်တၢ်ဆိးအလီၢ်လီၤ. ဒ်သိးလၢမုၢ်ဘၣ်လီၤဒုးနီၤ, ဒီတကးလၢအမိၢ်တဒုဟးက့ၤလံနီၤ, ဟးက့ၤဝဲ အ့ဟ့နၤ ဟးက့ၤတုၤလၢလ့ခိၣ်ထီးဒီးတၢ်အံၤဒုးနီၤ, တၢ်နၢတခါဒုးလီၤဆီနၤတဲဝဲ, တၢ်နၢတခါဒုးနီၤ နၢမူနီၢ်စီလီၤအီၣ်လီၤအီနၤနီၤ. ပှၤဖဲန့ၣ်ဆၢကတီၢ်န့ၣ် ဝဲက့ၤကွၢ်တၢ်နီၤ, ဝဲကွၢ်တၢ်န့ၣ် ဝဲထံၣ်ဝဲဒၣ်လၢနတဲ ကၠီဖိၣ်ဃဲန့ၣ်နီၤ, ထံၣ်ဝဲဒၣ်လၢကၠီဖိၣ်ဃဲန့ၣ်နီၤ, ပှၤတဲဝဲတၢ်လံၤဖိနီၤ တၢ်တနံၤညါဒုးနီၤ, ဟးဃုအီၣ်ဆူ ဟးဃုအီၣ်ဆၣ်ဒီးဒီနံၤညါ တထံၣ်နီတဂၤဒီး အအံၤဒုးဘၣ်ပိာ်တဲဝဲ ဟဲအိၣ်ခိးပာ်တၢ်လၢလီၢ်ကျဲဒုးကနးလံ ဘီလၢဘၣ်ဃုအီၣ်ဒီးနီၤ. ပှၤဖဲန့ၣ်ဆၢကတီၢ်န့ၣ်နီၤ လၢဝဲကအီၣ်ဖိၣ်ဃဲန့ၣ်နီၤ, ဖိၣ်ဃဲန့ၣ်တၢ်တဲဒီး မၤတဘၣ်ဘၣ် တဲဝဲဖံဧၢ, ဝံသးစူၤ တဲဝဲ သးဝဲဒၣ်ဒုးနီၤ, သးမိၢ်တအိၣ်လၢၤဘၣ်, အိၣ်တ့ၢ်က့ၤလၢသးပၢ်နီၤ, သးပၢ်န့ၣ်ဒီး အဲၣ်ဒိးအမါလၢသီဒီးခါကန့ၣ်ဒုးနီၤ, အဝဲဟဲလီၤသံဝဲယၤန့ၣ်နီၤ, အဝဲဟဲလီၤသံယၤဒီး ထိၣ်ဖးဒိၣ်န့ၣ် ယဖံထိၣ်ဖးဒိၣ်န့ၣ် မၤစၢၤယၤန့ၣ် တဲဝဲခါကန့ၣ်ဒီး ဟဲယူၤကၠီပူၤမၤပူၤမၤဖျဲးယၤလၢ တဲဝဲလ့ဖးဒိၣ်တဖျၢၣ်အပူၤအံၤ တဲဝဲ ခါကန့ၣ်ဒုးအီၣ်ယၤတဂ့ၤ တဲဝဲနီၤ, နမ့ၢ်အီၣ်ယၤသ့ၣ်တမ့ၢ်လၢနအီၣ်တဘျဲဘၣ်တဲဝဲ. ပှၤနီၤ ဖဲန့ၣ်ဆၢကတီၢ်န့ၣ်နီၤ ဖံဒီးတကးဒီးကွၢ်ဒၣ်နီၤ, သူၣ်ကညီၤသးကညီၤဘၣ်ဝဲနတဲဖိၣ်ဃဲယ့ၤနီၤ, သူၣ်ကညီၤသးကညီၤဘၣ်ဝဲနတဲဖိၣ်ဃဲန့ၣ်ဒီး မ့မ့ၢ်ကန့ၣ်ဒုးမၤတဘၣ်ဘၣ် တဲဝဲတၢ်လံၤဖိ, နအိၣ်က့ၤဒီးဖံဖဲန့ၣ် တဲဝဲတဘၣ်တၢ်နီတမံၤဘၣ်တဲဝဲ. ဒီးနီၤ ဖဲန့ၣ်ဆၢကတီၢ်ဒီး ပှၤနီၤ ဖံဒီးကးဒုးတၢ်အဲၣ်အီၤဒိၣ်မးနီၤ, အိၣ်ဝဲဒၣ်ဖဲန့ၣ်တယံာ်တမီၢ်ဘၣ်နီၤ, လၢနတဲဖုဒီးတကးဒုးဟးက့ၤဒုးတုၤဒီးလံယ့ၤနီၤ, ဟးက့ၤတုၤတထံၣ်ညါဒီး ဘၣ်ဒီးနးဒုးနးနၢတပှၢ်ယ့ၤလီၤနီၤ, နးနၢဝဲဒၣ်န့ၣ် ပှၤလီၤဂာ်ဒ်သိးလၢတၢ်အိၣ်လၢတဲဝဲလၢသးလ့ပူၤလၢသးခိပူၤသးဝ့ၢ်ပူၤတမံၤနၤ တဲဝဲပှၤမုၣ်ပှၢ်ဧၢ ယကတဲနၤလိၤလိၤလီၤ ခါကန့ၣ်ဒီးပှၤဖုပှၢ်ဧၢ တဲဝဲ, ဘၣ်ဃးလၢတဲဝဲလံၤဖိၣ်ဃဲဒၣ်ဒုးနီၤ အီၣ်တဂ့ၤ အဝဲမ့ၢ်ပှၤတဂၤလၢအလီၤသူၣ်ကညီၤလီၤသးကညီၤဒိၣ်မး တဲဝဲ, နအီၣ်သ့ၣ်ဒုးနီၤ အနီၢ်ဆံးဒ်လီၤ တဲဝဲ နအီၣ်တဘျဲဘၣ် တဲဝဲ တလိၣ်အီၣ်ဘၣ် တဲဝဲ. ဒီးနီၤ ဖဲန့ၣ်ဆၢကတီၢ်န့ၣ် ဒ်သိးလၢနတဲဖံဒီးကးဒီးဖုဒီးကးန့ၣ် မ့ၢ်ပှၤလၢသူၣ်ဂ့ၤသးဝါယ့ၢ်လီၤနီၤ, တထံၣ်ညါဒီးတဲလိာ်သးဖဲန့ၣ်ဝံၤ တထံၣ်ညါဒီးဝဲကွၢ်ဆွဲက့ၤဝဲနတဲ ကၠီဖိၣ်ဃဲန့ၣ်နီၤ, တထံၣ်ညါဒီး ပှၤကၠီဖိၣ်ဃဲန့ၣ် အိၣ်က့ၤဝဲဒၣ်ဒီးနတဲဖံဒီးကးဒီးဖုဒီးကးဖဲန့ၣ်နီၤ, ဖံဒီးကးဒီးဖုဒီးကးဖဲန့ၣ်ဆၢကတီၢ်နီၤ, ပှၤနီၤ ဘၣ်ဃးလၢနတဲပှၤကညီညၣ်ဘၣ်ဃးလၢတၢ်သံသိန့ၣ်နီၤ ဝဲတအီၣ်ဝဲဒၣ်လၢၤယ့ၢ်ဘၣ်နီၤ, ဒ်သိးလၢနတဲဖိၣ်ဃဲန့ၣ် အီၣ်ဝဲဒၣ်ဒ်သိးတၢ်လၢပှၤကညီအီၣ်ဝဲမုၢ်ဆ့ၣ်မုၢ်ဂီၤနီၤ, အီၣ်ဝဲဒၣ်လၢမ့ၤဖိထံဖိကန့ၣ်ဒီး ဒ်သိးလၢဖုဒီးကးဒီးဖံဒီးကးခံဂၤန့ၣ်ဒီး ကဟးအီၣ်တၢ်လၢဃၣ်ဃၢၤဒီးမ့ၢ်အီၣ်ဒီး ဖိၣ်ဃဲဒီးအီၣ်ဝဲတသ့တဲဝဲ, မၤတဘၣ်ဘၣ်တဲဝဲ ပှၤမုၣ်ပှၢ်ဧၢ ပကဘၣ်အီၣ်ဒ်သိးလၢတဲဝဲပလံၤဖိၣ်ဃဲအီၣ်န့ၣ်လီၤနီၤ. ပှၤဖဲန့ၣ်ဆၢကတီၢ်န့ၣ် ဝဲတဟးအီၣ်ဘၣ်ဃးလၢပှၤကူပှၤကညီလၢၤဘၣ်, ဝဲအီၣ်က့ၤတၢ်ဒ်သိးပှၤမုၢ်ဆ့ၣ်မုၢ်ဂီၤ ပှၤအိၣ်ဒ်သိးဒူပူၤသဝီပူၤလီၤနီၤ. အိၣ်ဝဲဒၣ်ဖဲန့ၣ်န့ၣ်နီၤ တယံာ်တမီၢ်န့ၣ် ဘၣ်တနံၤန့ၣ် ဒ်သိးလၢဖုဒီးကးန့ၣ်နီၤ အိၣ်ဒီးတၢ်ကၢၣ်တၢ်ကျူထီၣ်အသးယၢ်ဒီးနီၤ, ဘၣ်တနံၤန့ၣ် ဝဲကိးဝဲဒၣ်လံၤဖိၣ်ဃဲန့ၣ်နီၤ, လံၤဖိၣ်ဃဲဧၢ တဲဝဲ ခါကန့ၣ်ဒုး တဲဝဲ ပအိၣ်ဒီးတၢ်ကၢၣ်တၢ်ကျူပသးဒိၣ်မး တဲဝဲ, ပကလဲၤဟးညီလၢ တဲဝဲ လၢပှၢ်ခိၣ်လၢပှၢ်ပူၤတထံၣ်ယၤ တဲဝဲ, ဒီးမ့ၢ်လဲၤတလဲၤယၤ တဲဝဲ. ပှၤနီၤ ဖဲန့ၣ်ဆၢကတီၢ်န့ၣ်နီၤ ပျးထီၣ်လိာ်သးခံဒီဖုလံၤခံဂၤဒီးလဲၤဝဲန့ၣ်, အဝဲလဲၤလဲၤလဲၤပှၤနီၤ တုၤဝဲလၢ တဲ ပှၢ်ဖးဒိၣ်ထံတြိၤပူၤန့ၣ်နီၤ တုၤဝဲတထံၣ်ညါနီၤ မၢလီၤဃာ်ဝဲဖိၣ်ဃဲန့ၣ်, ကဲဖိၣ်ဃဲဧၢ, အအံၤဒုးမ့ၢ်စံၣ်ထီၣ်ဒီးနီၤ တဒါအီၤတဲဝဲ, တီၢ်လၢနအီၣ်လၢနအီၣ်လၢ တဲဝဲတလိၣ်တီၢ်လၢအအါဂီၢ်ဂီၢ်ဘၣ်တဲဝဲနီၤ. ပှၤဖဲန့ၣ်ဆၢကတီၢ်န့ၣ်ဒုး နီၤ ဒ်သိးလၢဖုဒီးတကးန့ၣ်ဒုးနီၤ လဲၤလီၤနီၣ်တၢ်ဖိတၢ်လံၤလံနီၤ နီၣ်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 ပှၤ နီၣ်အိၣ်တကၠိဖိနီၤ ဒ်သိးလၢတၢ်ဖိတၢ်လံၤနီၤ ဖုးဘၣ်သးယၤဒုးနီၤ ဖုးဘၣ်သးတထံၣ်ညါန့ၣ်နီၤ ဖုနီၣ်ဝဲဒၣ်ဖဲန့ၣ်တကၠိဖိန့ၣ်ဒီး ကနၣ်ဝဲဒၣ်လၢတဲတၤဟိန့ၣ်ဟဲက့ၤထီၣ်လံနီၤ. တၤဟိန့ၣ်ဟဲက့ၤထီၣ်တထံၣ်ညါန့ၣ်နီၤ ပှၢ်န့ၣ်တဲကၠီဖိၣ်ဃဲနီၤ တဒးဝဲဒၣ်ဒီးတဲဒီးဝဲခိၣ်လၢာ်န့ၣ်နီၤ တဒးဝဲဒၣ်ဖဲန့ၣ်ဒုးထံၣ်တဒုန့ၣ်နီၤ တထံၣ်တဒု ပှၢ်ဝဲတီၢ်ဝဲဒၣ်ဖဲန့ၣ်ဒုး အိၣ်ညီလၢနတဲအဒုဒီဒီဆံယံၤနီၤ အိၣ်ညီလၢအဒုဒီဒီဆံဒီး ပှၢ်တထံၣ်ညါဒုး ဖုဒီးတကးဒုးဟဲက့ၤထီၣ်လံ. ဖုဒီးတကးဟဲက့ၤထီၣ်တထံၣ်ညါန့ၣ် ဖုဒီးတကးကွၢ်ဒၣ်အံၤ ဒီးတၢ်လံၤဖိတဲဝဲ နတီၢ်သံမးတဘၢဘၢဒီး တဲဝဲနအီၣ်ကလၢကကၠီဧါ တဲဝဲနတၢ်အံၤ ယတဲနၤလံဒီး တီၢ်ဖဲအီၣ်လၢအီၣ်လၢနကဲလီၤ တလိၣ်လၢပမၤအါအါဂီၢ်ဂီၢ်ဘၣ် တဲဝဲ ပမၤဖဲအီၣ်လၢအီၣ်လၢဒီးလၢခံဒီး ပအီၣ်မ့ၢ်တဘျဲဘၣ်ဒီး တဲဝဲပဟဲမၤအီၣ်ဒီး တဲဝဲ ဒီးနီၤ ပှၢ်ဖဲန့ၣ်ဆၢကတီၢ်ဒီး ဒ်သိးလၢဖုဒီးကးန့ၣ်ဒုး တၢ်သူတၢ်ပှိၤဒုးအိၣ်လၢပှဲၤလီၤ မ့ၢ်ဘၣ်ဃးလၢကစၢ်တဂၤအဂီၢ်န့ၣ်နီၤ ကဲ အအံၤဒုးတဲဝဲ ဟဲကၠီၤဖုနီၣ်က့ဒ်နီၤ အဝဲဟ့ၣ်လီၤဝဲဒၣ်ဖုနီၣ်က့တဘိဒုး ကဲဝဲနီၣ်ယိၤသံတပၤ နီၣ်ယိၤမူတပၤနီၤ. ဖဲန့ၣ်ဆၢကတီၢ်န့ၣ် အဝဲဟးထီၣ်ဒီးမူထီၣ်ဝဲဒၣ်နတဲတၤဟိ လၢအဒု 10 န့ၣ်နီၤ အဝဲဟးထီၣ်မူထီၣ်က့ၤဝဲကိးဒုဒဲးနီၤ ထီၣ်မူထီၣ်က့ၤဝဲဝံၤတထံၣ်ညါန့ၣ်နီၤ တၢ်က့ၤစံၣ်က့ၤဝဲလၢအလီၢ်လၢအကျဲန့ၣ် လၢအီၣ်ဝဲဒၣ်နီၤ အိၣ်ဖဲသၢဒုဖိလီၤနီၤ. သၢဒုဖိတထံၣ်ညါန့ၣ်ဒီး အဝဲဃုကျိးန့ၢ်ဝဲဒၣ်လၢ နတဲဝၣ်တဘိဒီးနီၤ တုၤထီၣ်ဝဲဒၣ်ဖဲန့ၣ် တဒုဝံၤတဒု တဒုဝံၤတဒုနီၤ တုၤထီၣ်ဝံၤတထံၣ်ညါန့ၣ် တဲဝဲတၢ်လံၤဖိ ကဲ အအံၤဒုးနီၤ ပတမၤယံာ်ပတမၤနီၢ်သးလၢၤဘၣ် မုၢ်ဒုးကဟါန့ၢ်ပှၤလီၤ တဲဝဲ ပကဘၣ်က့ၤထီၣ်လီၤ တဲဝဲ ဝဲဃိးထီၣ်ဝဲခံဂၤန့ၣ်က့ၤဝဲနီၤ ဝဲက့ၤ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 တုၤလၢ နတဲလၢအတီၤလၢအဒဲလံနီၤ လၢနတဲဖံမုၣ်ကမဲန့ၣ် တဲဝဲနတဲ လၢနတဲနီၤ ဖံဒီးကးန့ၣ် တဲဝဲဖုဒီးကးန့ၣ် ပှၤ တဲဝဲပှၤဖုပှၢ်ဧၢ နမ့ၢ်လဲၤဂုာ်နလံၤဒၣ်လၢခံဒီး လဲၤဒီးဟးက့ၤအီၤမ့ၢ်ဆိယ့ၤ နတၢ်ဒုးနမၤလၢမုၢ်ဘူၣ်ကဟါယၤဒုး နလံၤဒုးနီၢ်ဆံးဒ်လီၤ တဲဝဲ က့ၤတုၤတထံၣ်ညါန့ၣ်ဝဲန့ၣ် ပှၤကါလီၤဝဲဒၣ်နတဲအတၤဟိသၢဒုန့ၣ်နီၤ ကါလီၤ မ့မ့ၢ်လၢအလံၤဖိန့ၣ် အူကဲလီၤဝဲဒၣ်ဒီးမ့ၣ်အူနီၤ ကအုလီၤဒၣ်လၢဖးဒိၣ်ယ့ၢ်လီၤနီၤ ထံၣ်န့ၢ်ဝဲဒၣ်ဒီးဃ့န့ၣ် လၢကကနးနးနီၤ ကါလီၤကါလီၤဝံၤတထံၣ်ညါန့ၣ်နီၤ ပာ်လီၤဒၣ်လၢနတဲဃ့ခိၣ်န့ၣ်ဒုးတလိၣ်တလိၣ်နီၤ ကါလီၤဝံၤတဘျီညါဒီး ဖီဝဲဒၣ်လၢတကပၢၢ်န့ၣ်နီၤ ဖီဝဲဒၣ်လၢမုာ်မုာ်ယ့ၢ်လီၤနီၤ ဖီဝဲဒၣ်ဝံၤတထံၣ်ညါနီၤ အီၤ တကိးဝဲနတဲဒီဖံလံၤခံဂၤသၢဂၤန့ၣ်နီၤ ဒီးဖုန့ၣ်နီၤ တၢ်ဖုဒီးကးဒီးဖံဒီးကးဒုး ပှၤတဒူၣ်န့ၣ်ဟီဒုး တမ့ၢ်ပှၤကူပှၤကညီဘၣ်ဒုး အီၣ်တဘျီဘျီဒုး နကွၢ်ဂ့ၤယ့ၢ်လီၤဝဲန့ၣ် အီၣ်တဘျီဘျီဒုး အီၣ်လၢာ်လၢအယၤယ့ၢ်လီၤ ပှၤထံၣ်ညါန့ၣ် အီၣ်မ့ၤအီထံဝံၤနီၤ သၣ်ဃ့ဝဲဒၣ်အတၢ်ညၣ်န့ၣ်ဃဲ ဃဲဃဲနီၤ တၢ်လၢနတဲကၠီဖိၣ်ဃဲဒၣ်န့ၣ်နီၤ အိၣ်ဝဲဒၣ်ဒီးနတဲဖုဒီးကးဖဲန့ၣ်ဒုး တယံာ်တမီၢ်န့ၣ် ဖိသၣ်ခွါထီၣ်လံနီၤ ပှၤတုၤလၢဖိသၣ်ခွါထီၣ်တထံၣ်ညါန့ၣ်နီၤ ဒိၣ်ဒၣ်ပိာ်ခွါဒုး ပှၤတစိယ့ၢ်ဘၣ်အီၤ တၢ်လၢဖိၣ်ဃဲဒၣ်န့ၣ် အိၣ်ဝဲဒၣ်ဖဲန့ၣ်ဒုး အိၣ်ဝဲဒၣ်တယံာ်တမီၢ်ဒီးန့ၣ် ဒ်သိးလၢနတဲ အဖုန့ၣ် အတၢ်တဲအီၤ တၢ်ဒုးတၢ်လံၤဖိ တဲဝဲတယံာ်တမီၢ်ဒုး ဘၣ်ဒီးပကဘၣ်လဲၤဃုအီၣ်ဒီးဘၣ်ဃးဒီးလၢတၢ်မံၤလၤညၣ်ဒီးလဲၣ် တဲဝဲ တအီၣ်ဘၣ်တၢ်မံၤလၤညၣ်ဘၣ်ဒုး အိၣ်ညီတဘျုးနံၣ်တဘျုးလါလံ တဲဝဲ ဒီးလိၣ်ဝဲလဲၣ် တဲဝဲ ဖု မ့ၢ်ဘၣ်လဲၤဃုဒီးလဲၤဃုယၤနီၤ ပှၤဖဲန့ၣ်ဆၢကတီၢ်ဒုးနီၤ မၢလီၤလီၤပာ်သးဒုးဝံၤလံနီၤ အိၣ်ဝဲဒၣ်ဖဲန့ၣ်ဒုးနီၤ တယံာ်တမီၢ်ဒုး ဒီဖုလံၤခံဂၤန့ၣ် ပျၢ်ထီၣ်လီၤဒီးဝဲသးခံန့ၣ်နီၤ တချုးလၢဝဲလဲၤဒံးဘၣ်ဒုးနီၤ ဘၣ်ဃးလၢနတဲဖံဒီးကးန့ၣ် မၢလီၤဃာ်ဝဲဒၣ်ဖုဒီးကးန့ၣ် ပှၤတဲဝဲ ပှၤဖုဧၢ နမ့ၢ်လဲၤဒုးနီၤ ဟးက့ၤဂုာ်နလံၤဒုးမ့ၢ်ဆိတကဲး တဲဝဲ မၤဂုာ်အီၤလၢမုၢ်ခံးလၢတၢ်နၤတဂ့ၤ တဲဝဲ ခဲကိးမ့ၢ်ကဲထီၣ်ဘၣ်ဖုးလၢတၢ်ကီတၢ်ခဲတမံၤမံၤဒုး ပလူၤအီၤတချုးဘၣ် တဲဝဲ ပမၤစၢၤအီၤတသ့ဘၣ် မ့ၢ်ဟးက့ၤဒီးဟးက့ၤဂုာ်အီၤမ့ၢ်ဆိ တဲဝဲ ဒီးမ့မ့ၢ်ကန့ၣ် တဲဝဲ ပှၤဖံဧၢ ယကဟးက့ၤဂုာ်အီၤဆိဒၣ်ဝဲ တဲဝဲ တဘၣ်တၢ်နီတမံၤဘၣ်နီၤ ပှၤဖဲန့ၣ်ဆၢကတီၢ်န့ၣ် ဒ်သိးလၢနတဲ ဖဲန့ၣ်ဆၢကတီၢ်န့ၣ် ဒ်သိးလၢနတဲဖုဒီးကးဒီးကၠီဖိၣ်ဃဲန့ၣ် လဲၤဝဲန့ၣ်နီၤ လဲၤလဲၤလဲၤ ဝါနီၤ လဲၤဒီးဝဲလၢနတဲပှၢ်ဖးဒိၣ်တဘ့ၣ်န့ၣ်အပူၤဒုနီၤ, လီၤကဟုလီၤကညီလီၤနီၤ. ဘၣ်ဃးလၢပှၢ်ဖးဒိၣ်တဘ့ၣ်န့ၣ်အပူၤဒု တၢ်လီၢ်တၢ်ကျဲဒုဆူၣ်ယံၤနီၤ, ဝဲလဲၤလဲၤတုၤတထံၣ်ညါန့ၣ်ဒု မၢလီၤဒီးဝဲဒၣ်နတဲအလံၤခွါန့ၣ်, အအံၤတဲဝဲ, တၢ်လံၤဖိဧၢ, အိၣ်ခိးဖဲန့ၣ်အိၣ်ခိးခိၣ်မ့ၢ်မူနီၤ, တဲဝဲဖုဒုကလဲၤလီၤနီၤလၢ တဲဝဲလၢကျိပူၤဖးယီၤပူၤန့ၣ် တဲဝဲ, မ့ၢ်ဟးက့ၤထီၣ်ဒီးတဲဝဲတီၢ်လၢနအီၣ်လၢအီၣ်လၢ, မ့မ့ၢ်ခံဒုတခံဒု, တဲဝဲမ့မ့ၢ်သၢဒုတသၢဒု, တလိၣ်မၤလၢအအါဂီၢ်ဂီၢ်ဘၣ်, တဲဝဲတမ့ၢ်လၢပကဟဲအီၣ်တဘျီဘၣ် တဲဝဲ, လၢခံလၢလာ်ဒီးပကဘၣ်ဟဲအီၣ်ဒံး. ကွၢ်နီၤ ဖဲန့ၣ်ဆၢကတီၢ်န့ၣ်ဒီး အဖုဒုနီၤ မၢလီၤဝံၤတထံၣ်ညါနီၤ ကလဲၤလီၤဝဲလၢကျိပူၤန့ၣ်နီၤ, လဲၤလဲၤလီၤအိၣ်တကၠိဖိဒုနီၤ ဖုဒီးကးဒုနီၤ ပှၤနီၢ်ဒိၣ်ပှၤနီၢ်ထီအံၤနီၤ ကလုၢ်သီၣ်တထံၣ်ညါဒု လီၤကဝီၤနတဲဘၣ်ဃးလၢပှၢ်တဘ့ၣ်န့ၣ်အပူၤန့ၣ်နီၤ, တၢ်ဖိတၢ်လံၤနၢ်ဟူဒၣ်ဒု အိၣ်ဖဲလဲၣ်အိၣ်ဖဲလဲၣ်ဒုသ့ၣ်ညါဘၣ်နီၤ. ပျံၤတၢ်ဖုးတၢ်န့ၣ် တထံၣ်ညါန့ၣ်နီၤ ကရီဟးက့ၤထီၣ်ဝဲန့ၣ်နီၤ, ဟးက့ၤထီၣ်ဒီးဘၣ်လၢနတဲထိးမံၤဖးတံၢ်တဒုနီၤ, တထံၣ်ညါန့ၣ်နီၤ ကၠီဖီၣ်ဃဲန့ၣ်နီၤ ပာ်တၢ်ဒၣ်ဝဲဒၣ်ဖဲန့ၣ်တီတီနတဲခိၣ်သၣ်ဃံန့ၣ်အထီၣ် ဝ့ၢ်တၢ်ရ့းလီၤညီဖဲန့ၣ်ဒုပၢ်နီၤ, ပှၤဟးက့ၤထီၣ်ဒီးလၢသီတဒုနီၤ အဝဲတၢ်ဒၣ်ဒီးဝဲဖဲန့ၣ်နီၤ အထီၣ် တၢ်ရ့းလီၤဒီးမိၢ်လိၣ်ကိးနီၤ, တဲဝဲဘၣ်လံတဲဝဲ, မၤခံဒုကဲလံ, အဂၤဃၣ်ဃၢၤတၢ်န့ၣ် တၢ်က့ၤဒၣ်ဝဲ တၢ်ဟးဒၣ်ဝဲနီၤ, ပှၤတထံၣ်ညါန့ၣ်ဒုဝဲဆ့ၣ်နီၤအိၣ်ခိးက့ၤဝဲနတဲအဖုလံ, ဆ့ၣ်နီၤအိၣ်ခိးက့ၤဝဲတကၠိဖိဒီးနီၤ အဖုဒုဟးက့ၤထီၣ်လံ. အဖုဟးက့ၤထီၣ်တထံၣ်ညါန့ၣ်ဒီး အဖုကဒီးနမၤဒီးပှဲၤဒုလီၤ တဲဝဲလံၤဖိၣ်ဃဲ, တဲဝဲယမၤခံဒုလဲၣ် တဲဝဲယမၤထိးမံၤခံဒုလီၤ တဲဝဲယမၤအါအါလၢၤဘၣ် တဲဝဲ, ဒီးနီၤ ဖဲန့ၣ်ဆၢကတီၢ်န့ၣ်နီၤ တဲဝဲဝဲက့ၤ ဝဲဃုကျီန့ၢ်ဝဲဘၣ်ဃးလၢ တဲသ့ၣ်ဖိဝၣ်ဖိဒီးဘျါန့ၢ်ဝဲဒၣ်ဒီးစီတစါန့ၣ် ဘျါန့ၢ်ဝဲဒၣ်အဖုဝံၤတထံၣ်ညါန့ၣ်နီၤ, အဖုဒီးပစဲးထီၣ်ဝဲထိးမံၤခံဒုဒီးဖးက့ၤဝဲသွါန့ၣ်နီၤ, ဟးက့ၤဟးက့ၤဒီးပမ့ၢ်တဲဒီးလၢ အဖုတကပၤဒီးဟးက့ၤတုၤလံနီၤ, ဟးက့ၤတုၤတထံၣ်ညါဒီးကါလီၤသးဃ့ဝဲလၢကကနၤနၤနီၤ, တၢ်လၢနတဲဖုဒီးကးန့ၣ်နီၤ အီၣ်ဝဲမ့ၢ်လၢမးလဲၤဃုအီၣ်ဒီးဝဲလၢသီတဝီနီၤ, ဒ်သိးလံၤဖိၣ်ဃဲန့ၣ်နီၤ အိၣ်ဒီးကအီၣ်ဘၣ်လၢအဝ့ၢ်အဆၢန့ၣ်နီၤ မၤပာ်န့ၢ်ဝဲတၢ်အီၣ်တၢ်အီဒု မ့မ့ၢ်တလါဂီၢ်ဒီးတလါဂီၢ်မၤပာ်ဒၣ်ကနၤလီၤနီၤ. ကွၢ်နီၤ ဖဲန့ၣ်ဆၢကတီၢ်န့ၣ်နီၤ မ့မ့ၢ်လၢ နတဲဒ်သိးလၢ အလံၤဖိၣ်ဃဲန့ၣ်နီၤ ဖိသၣ်ခွါထီၣ်တထံၣ်ညါန့ၣ်ဒုဒီး ကစၢ်ဒုမၢသးဟးကသုမၢသးဟးကသီယါဒု အိၣ်ဝဲဒၣ်ဖဲနတဲဖုဒီးကးအိၣ် ဖံဒီးကးအိၣ်ဒီး အနံၣ်ယဲၢ်အလါအါလံယဲၢ်ဒီး အိၣ်လၢနီၢ်ဆံးဆံးခါခါအံၤန့ၣ်ဒု ဖိသၣ်ခွါချုးလံဒီးတဲဝဲ, ဘၣ်တနံၤန့ၣ် ဝဲလဲၤတဲဝဲအဖံန့ၣ် ဖံဧၢ တဲဝဲ, အအံၤဒု ယအိၣ်ဒၣ်ဒုပှၢ်တဘျုးနံၣ်တဘျုးလါလံ, ယမၢသးဟးကသု ယမၢသးဟးကသီမးယဲၢ် တဲဝဲ, ယနီၢ်ဒီးဒိၣ်ထီၣ်လံ တဲဝဲ. ဒီးတဲဝဲ အအံၤဒု တဲဝဲ တၢ်မ့ၢ်တၢ်ဒု နမ့ၢ်ဟးနမ့ၢ်က့ၤဖဲလဲၣ်ဖဲလဲၣ်ဒု မ့ၢ်ဘၣ်ဃးလၢ တဲဝဲဖံဒီးဖုဒုနီၤ တဘၣ်လိာ်သးဝဲနီၣ်ဘၣ်. အအံၤတဲဝဲတၢ်တနံၤညါဒု ဖံဒုကလဲၤဟးဂုာ်နၤလၢ တဲဝဲဖံ အဖီကျိးကရၢၢ်ဒံး တဲဝဲ မ့ၢ်နလဲၤထံၣ်ဘၣ်တဘျီဘျီလံဧါ တဲဝဲ. တဲဝဲဖံဧၢ, တလဲၤထံၣ်ဘၣ်နီတဘျီဝဲလဲၣ် တဲဝဲ တၢ်ပဟဲဒီးပအိၣ်ဖဲလ့ပူၤဒီး တဲဝဲ တမ့ၢ်လၢပလဲၤဟးလၢဃၣ်ဃၢၤနီတလိၣ်ဒီးနီၤ. ပှၢ်နီၤ ဖဲန့ၣ်ဆၢကတီၢ်န့ၣ်ဒု ဒ်သိးလၢနတဲဖံဒီးတကးန့ၣ် လဲၤဟးဂုာ်ဝဲလၢနတဲဖီကရၢၢ်ပူၤန့ၣ်နီၤ. ပှၢ်နတဲဖိၣ်ဃဲန့ၣ် လဲၤဟးကွၢ်ဒၣ်ဒီးအ့ဟ့ဒီး တၢ်လီၢ်တလိၣ်ဒု ဖးဂ့ၤဖးဝါညါမၢ တဲဝဲ, ယဖံသူၣ်ဖီတဒူၣ်ဒု ပှၤတဒ်သိးဒီးပှၤဖီလၢဃၣ်ဃၢၤလဲၣ်နၤ တဲဝဲ. ပှၢ်ဖဲန့ၣ်ဆၢကတီၢ်န့ၣ် အဖံတဲပျီအအံၤ တဲဝဲ ဘၣ်ဃးလၢတဲဝဲ သူၣ်ဖီတဒူၣ်ကဲဝဲကသံၣ်ကပၤလဲၤလဲၤလီၤ တဲဝဲတၢ်လံၤဖိဧၢ, တမ့ၢ်ဖီမုၢ်ဆ့ၣ်မုၢ်ဂီၤဘၣ် တဲဝဲ ဖီတကျးဒု နမ့ၢ်အီၣ်ဘၣ်ဒီး နဂံၢ်ဒီးကဆူၣ်ထီၣ်ယ့ၤ တဲဝဲ နဖံးနမၤတၢ်ဒီးကဆူၣ်ယ့ၤ တဲဝဲ, ကဲဝဲဒၣ်ဖီသူၣ်ဖီပူၤလီၤ တဲဝဲ နမ့ၢ်အီၣ်ဘၣ်အဖီဒီးနကိးမ့ၤဒီးကန့ၢ် တဲဝဲ. ပှၢ်ဖဲန့ၣ်ဆၢကတီၢ်ဒီးအဖံန့ၣ် ဒုစ့ပၠးအီၤဘၣ်ဃးလၢ နတဲဖီလၢကဲဂ့ၤကသံၣ်ဂ့ၤကပၤကျါနီၤ, အဂ့ၢ်အကျိၤန့ၣ်ဒီး စ့ပၠးဝဲဒၣ်နတဲတဆီဘၣ်တဆီနီၤ, တဆီဘၣ်တဆီနီၤ. ဝဲကွၢ်ကွၢ်ဝဲဒၣ်ဝံၤဖဲန့ၣ်ဆၢကတီၢ်ဒီး တဲဝဲဖံန့ၣ် ဖံ, အအံၤဒုတဲဝဲပက့ၤယၤ တဲဝဲ. ဒီးတဲဝဲ မ့ၢ်က့ၤတက့ၢ်နီၤ ပၠးထီၣ်လိာ်သးခံဒီဖံလံၤခံဂၤန့ၣ်ဒီး ဟးက့ၤဝဲန့ၣ် ဟးက့ၤဟးက့ၤဒီးပှၤ ဟးက့ၤတုၤဒီးအိၣ်ဒီးဝဲဒၣ်ကန့ၣ်နီၤ, အိၣ်ဝဲဒၣ်ဖဲန့ၣ်ဒုနီၤ တယၤတမီၢ်ဒီးယ့ၤနီၤ, ဘၣ်ဃးလၢတၢ်အီၣ်တၢ်အီဒုလီၤစှၤထီၣ်ဒီးလံနီၤ, တၢ်အီၣ်တၢ်အီဒုလီၤစှၤထီၣ်ဒီးလံဒီး ပှၤတၢ်တနံၤန့ၣ်အဖုဒု ကွဲဒီးဝဲဒၣ်လံၤဖိလံ တဲဝဲလၢကလဲၤဃုအီၣ်ကလဲၤဃီန့ၣ်, လၢအဖံန့ၣ် တၢ်တဲအီၤန့ၣ် တမ့ၢ်ဘၣ် တဲဝဲဖုဧၢ ဒီးနမ့ၢ်လဲၤလဲၤက့ၤဝဲနၤတဂၤမး တဲဝဲ, နဲဒၣ်ဒီးနမ့ၢ်ဃိးဒီး နကွဲဒီး တဲဝဲဒီး နလံၤတဂၤအံၤ တဲဝဲ, လဲၤဝဲနၤတဂၤန့ၣ်မး တဲဝဲ, အါ တၢ်ပလဲၤတဂၤတမုာ်ဘၣ်န့ၣ်ဒီး တဲဝဲ ပကွဲဒီးပလံၤ တဲဝဲ, ပလဲၤတဂၤမ့ၢ်မုာ်ဒုးဘၣ်ဃးလၢပလံၤဒုးပကွဲဝဲလဲၣ် တဲဝဲ, တၢ်ပလဲၤတမုာ်ဘၣ်တီဃံလီၤ တဲဝဲ ပကိးဒီးပလံၤ ပှၤလံၤဒုးမၤတဘၣ်နီၤ, အလံၤပျၢ်ထီၣ်ဒီးဝဲအခံန့ၣ်နီၤ ဝဲလဲၤလဲၤလဲၤတုၤတထံၣ်ညါန့ၣ်နီၤ, တဲဒီးဝဲအလံၤန့ၣ် အိၣ်ခိးဖဲအံၤ အိၣ်ခိးမ့ၢ်ဃ့ၣ် တဲဝဲတၢ်လံၤဧၢ, အဒုးတၢ်တထံၣ်ညါဒုးနီၤ ပကမၤလၢတဂၤတယီၤလၢဖးနံၤလီၤ တဲဝဲ, မ့ၢ်န့ၢ်ဒုးယၤသ့ၣ်ယက့ၤယီၤတယီၤယဟ့ၣ်ဖု တဲဝဲ တၢ်ယဟဲဒီးနၤဒုး တဘျုးဘျီလံ တဲဝဲ ယတက့ၤယီၤဘၣ်နီတထံၣ်ဒီး မ့မ့ၢ်တၢ်တဝီညါဒီး ယကပၢၤလၢမိၢ်န့ၢ်တကုာ် တဲဝဲ ယကမၤလၢမိၢ်န့ၢ်တဒု တဲဝဲ, အၢဒီးဖုတၢ် မိၢ်န့ၢ်ဖးန့ၢ် ကွၢ်လၢနမၤဘၣ်န့ၣ် တဲဝဲ တဘၣ်တၢ်နီတမံၤဘၣ် တဲဝဲ, ပှၤတထံၣ်ညါန့ၣ် အဖုန့ၣ်လီၤနီန့ၢ်အီၤလံနီၤ, လီၤနီတထံၣ်ညါန့ၣ် ပှၤန့ၣ်တဲ ဟးက့ၤထီၣ်ဒီးဝဲလၢနတဲတၤသူန့ၣ် ဟးက့ၤထီၣ်စံၣ်ယ့နီၤ, တၤသူဟးက့ၤထီၣ်စံၣ်တထံၣ်ညါန့ၣ်နီၤ အဝဲတဒးဝဲဒၣ်လၢနတဲအသ့ၣ်ခိၣ်ဆၢလၢ အသ့ၣ်ကုာ်လၢအသူပူၤတကုာ် အဝဲတဒးဒၣ်ဖဲန့ၣ် အထီၣ်န့ၣ် ဝ့ၢ်နီၤ ကိးနီၣ်ထံၣ်ဘၣ်ရ့လီၤပၢ်နီၤ, ဟးက့ၤ ဟးက့ၤတဒုဒီးထီၣ်ရ့လီၤပၢ်နီၤ, တဲဝဲဘၣ်လံ, တၢ်ဒိၣ်တၢ်ထီယၤဒုး ယကမၤဒီးယဖုတဂၤတဒုလီၤ တဲဝဲ, တၢ်အံၤဒုးတဒုဒုး နကအိၣ်ညီလၢအကံလိကထီၣ်ညီလၢနတဲ 50 60 ယၤဒုး ပှၤဖဲန့ၣ်ဆၢကတီၢ်န့ၣ်နီၤ လၢနတဲအဖုအီၤန့ၣ် ဟးက့ၤထီၣ်ဝဲန့ၣ်နီၤ, ဟးက့ၤထီၣ်တုၤတထံၣ်ညါဒီး တဲဝဲတၢ်လံၤဖိ, ဒီးနတၢ်ဒုးနယါပှဲၤဒုလဲၣ် တဲဝဲ, အဖုတၤသူန့ၣ်ယါခံဒုလဲၣ် တဲဝဲ, နယါဘၣ်သၢဒုလွံၢ်ဒုယီၤန့ၢ်ဝဲလဲၣ် တဲဝဲ, မၤခံဒုဘၣ်လံ တဲဝဲ တလိၣ်မၤအါအါဘၣ် တဲဝဲ, ပှၤဖဲန့ၣ်ဆၢကတီၢ်ယီၤဟးက့ၤဝဲန့ၣ်နီၤ, ဟးက့ၤဟးက့ၤဒီး ပမ့ၢ်တဲလၢအပှံၢ်တကပၤဒီး ဟးက့ၤဝဲတုၤဝဲလၢအတီၤ လၢဒၢးန့ၣ်နီၤ, ဟးက့ၤဒီးပှၤတထံၣ်ညါဒီး ကိးလီၤကါလီၤနီၤ, သးဃ့ဒီးပာ်ဝဲလၢ တဲကကနးနးဒီးဝံၤလီၤလံနီၤ, မ့မ့ၢ်လၢနတဲဒ်သိးလၢနတဲကၠီဖီၣ်ဃ့အီၤန့ၣ် အိၣ်ဝဲဒၣ်ဖဲန့ၣ်ဒုနီၤ, ပှၤနီၤ နံၣ်ယဲၢ်လါအါလံ, ဝဲဃ့ခွဲးဒီးလၢနတဲအဖံအိၣ်ဒီးလံနၤ, တဲဝဲဖံဧၢ, တမ့ၢ်ဘၣ် တဲဝဲ တၢ်အံၤဒုးဘၣ်ဒီး ယကဘၣ်ဟးဃုဖံးဟးဃုမၤတလိၣ်ဧဲ တဲဝဲ, ယအိၣ်ယၤဒုနီၤ ယကနၣ်တၢ်ဘၣ်သ့ဒိၣ်ဒိၣ်လဲၣ် တဲဝဲနီၤ, ဒ်သိးလၢနတဲ ဖိၣ်ဃဲနီၤ တဲပျးဝဲဒၣ်ဖံန့ၣ်နီၤ, တထံၣ်ညါဒု အဖံဒုတဲအီၤမၤတဘၣ်ဘၣ်, အံၤဒုဒီးမ့ၢ်အဲၣ်ဒိးဟးဒုဒီးတချုးလၢနဟးဒံးဘၣ်ဒု ဘၣ်ဃးလၢနီၤ ပကဟ့ၣ်လီၤနၤလၢဘၣ်ဃးလၢတၢ်ဂ့ၤတၢ်ဝါဒ်သိးလၢကသံၣ်ကပၤဒုနီၤ တကဲတမှဲဖိယဲနီၤ ဘၣ်တနံၤန့ၣ်နီၤ, ဖုဒီတကးန့ၣ်နီၤ လဲၤထဲးန့ၢ်ဝဲကသံၣ်ကပၤလၢအဖီကရၢပူၤန့ၣ်နီၤ, လဲၤထဲးန့ၢ်ဝဲဝံၤတထံၣ်ညါဒီး ကျဲလီၤန့ၢ်ဝဲဒၣ်အထံလၢကကနးနးနၢမူနၢဆှီယဲလီၤနီၤ, တထံၣ်ညါဒုဝဲမၤလီၤဝဲဒၣ်ဒ်သိးလၢ နတဲတၢ်အူတၢ်ပီနီၤ တကဲတမှဲဖိယဲဒု မၤလီၤဝဲဒၣ်ဝံၤတထံၣ်ညါန့ၣ်ဒီး ဒုးအီၣ်ဝဲဒၣ်နတဲ ကၠီဖီၣ်ဃဲန့ၣ်နီၤ, ကၠီဖီၣ်ဃဲန့ၣ် ပအီၣ်ထီၣ်ဝဲဒၣ်ဒီး ဝံၤတထံၣ်ညါန့ၣ် တူၢ်ဘၣ်ဝဲဒၣ်ဒ်သိးလၢ တၢ်တထံၣ်ညါဒု သးဖံဒုနီၤ, တၢ်အဲၣ်သးတၢ်ကွံသးဒုဖးဒိၣ်မးနီၤ, ပှၤတၢ်အံၤဒု ပှၤသးဘၣ်တန့ၢ်က့ၤဒီးသးဖံဘၣ်ဒု မ့ၢ်လၢသးလဲၤအိၣ်တဘၣ်လၢၤဘၣ် တဲဝဲ အံၤဒု ပှၤဝဲစံးဘျုးစံးဖှိၣ်က့ၤဝဲနတဲဖံဒီးကးဒီးဖုဒီးကးန့ၣ်နီၤ, စံးဘျုးစံးဖှိၣ်ဝဲဒၣ်လၢနတဲလၢကကနးနးနီၤ, ပှၤစံးဘျုးစံးဖှိၣ်ဝံၤတထံၣ်ညါဒုဝဲဒု တဲဝဲအဖံန့ၣ် အံၤဒု တဲဝဲအိၣ်ခိးယၤဖဲအံၤ တဲဝဲအံၤဒု ယကဟးက့ၤကၠိဝဲဒၣ်က့ၤနၤန့ၣ် ပှၤနီၤ ဖဲန့ၣ်ဆၢကတီၢ်န့ၣ် အဖံတဲအီၤ နမ့ၢ်လီၤဘၣ်တၢ်ကီတၢ်ခဲကဒံကဒါဒီး တဲဝဲ အံၤဒု တဲဝဲ ယၢၤထီၣ်ဘၣ်ပှၤနီၤ နမ့ၢ်ယၢၤထီၣ်ဘၣ်ပှၤဒီး ပကလူၤနၤ ပကမၤစၢၤနၤ တဲဝဲ နီၤ ဖဲန့ၣ်ဆၢကတီၢ်န့ၣ် ဝဲဟးဒီးဝဲဟးဝဲ အဝဲဟးဟးဟးဒီးပှၤနီၤ ဝဲလဲၤတိဒီးဝဲဒီးလၢနတဲ ပှၤတီၤပှၤဒဲတဖျၢၣ်ယဲနီၤ တၢ်လၢပှၤတီၤပှၤဒဲတဖျၢၣ်န့ၣ် အိၣ်ဒီးဝဲဒၣ်ဒီးနတဲပှၤကညီတဂၤယဲနီၤ ပှၤကညီတဂၤန့ၣ် တမ့ၢ်ပှၤတၢ်အိၣ်ပှၤတၢ်ယၢၤဖိယဲဘၣ် ကဲဝဲဒၣ်ဖံမုၣ်ကမဲသးပှၢ်လၢပျၢၤတဂၤနီၤ ဝဲန့ၣ်အိၣ်ဖဲတီၤဒဲဒုမးမးလီၤနီၤ ပှၤတထံၣ်ညါန့ၣ် ဝဲလဲၤကိးဝဲ အၢဖံ အၢဖံဧၢ ဟၢ ဒီးတၢ်လံၤဖိ နအိၣ်နဟဲ ဘၣ်ဃးလၢတၢ်လီၢ်တၢ်ကျဲဖဲလဲၣ်နၤ, တထံၣ်ဘၣ်နမဲာ်နါနီဘျီဒီး တဲဝဲ, တဲဝဲ ယၤယအိၣ်ယဟဲတၢ်လီၢ်တၢ်ကျဲတဘိဘၣ် တဲဝဲ, တမ့ၢ်လၢယအိၣ်တၢ်လီၢ်တၢ်ကျဲဖဲဘၣ် တဲဝဲ, ဒီးခါန့ၣ်ဒုး နကလဲၤနက့ၤဖဲလဲၣ် တဲဝဲ, ဒီးခါန့ၣ်ဒုး ဆိကမိၣ်သးလၢသးကဟးလိာ်ကွဲမး တထံၣ်ညါဒီးသးဒိၣ်တုာ်သးခိၣ်ပှဲၤလံ တဲဝဲ, လၢညါဒီး တဲဝဲ သးအိၣ်ဒီးသးဖံန့ၣ်လီၤ တဲဝဲ, သးဖံဒုးကဲလၢဖံဒီးကးန့ၣ်မး တဲဝဲ, အိ တၢ်လၢနၤနဖံကဲလၢဖံဒီးကးညါ တဲဝဲ တသ့ၣ်ညါဆိနီတစဲးမး တဲဝဲနၤ, ဝဲအိၣ်ဝဲဒၣ်ဒီးနတဲဖံးမုၣ်ကမဲဖဲန့ၣ်နီၤ, အိၣ်ဝဲဒၣ်ဒီးဒ်သိးလၢနတဲ တၢ်လီၢ်တတီၤန့ၣ်နီၤ အိၣ်ဒီးဒၣ်နတဲကစီၤပၤခူဝ့ၢ်ဖဲန့ၣ်တဖျၢၣ်အံၤနီၤ, ဝဲနီၤ နတဲကစီၤပၤခူအဝ့ၢ်တဖျၢၣ်န့ၣ်နီၤ တၢ်တထုးအဂၢၢ်နီၤ ကိးမုၢ်နံၤ ကိးမုၢ်နံၤနီၤ ပှၤဘၣ်တနံၤန့ၣ်ဝဲစံးဝဲအဖံန့ၣ်, ဖံဧၢ တမ့ၢ်ဘၣ်အံၤ တဲဝဲကစီၤပၤခူအဝ့ၢ်တဖျၢၣ်နီၤ တၢ်သီၣ်တထုးအဂၢၢ်မး ကိးမုၢ်နံၤ ကိးမုၢ်နံၤဒီး မ့ၢ်ဘၣ်ဒီးယတၢ်မနုၤလဲၣ်နၤ တဲဝဲ တမ့ၢ်ဘၣ် တဲဝဲတၢ်လံၤဖိဧၢ တၢ်လၢကစီၤပၤဝ့ၢ်တဖျၢၣ်န့ၣ် အသ့ၣ်ကါတဲာ်ဝဲဒၣ်ကျဲန့ၣ်, အအံၤဒီးကၢဝဲဒၣ်ဒီးပှၤကညီထီၣ်ဘးညီလၢအကယၤကယၤလံန့ၣ် ဘၣ်ဃးလၢသ့ၣ်တခိၣ်န့ၣ်ဒုးကၢဝဲတန့ၢ်ဘၣ် တဲဝဲ, ကၢဝဲဒၣ်နီၤ ပှၤဟဲမၤစၢၤဒုး ပှၤမၤတကဲ ပှၤမၤတကီလၢၤဘၣ်နီၤ, ဒီးဖံတဲဝဲ ယမ့ၢ်လဲၤကွၢ်စူၣ်ပၠးတဘျးဒီးပှၤတအဲၣ်ယၤ တဲဝဲ ဒီးလိၣ်ဝဲလၢတၢ်လံၤဖိ နမ့ၢ်သးလဲၤကွၢ်ဒီးနလဲၤကွၢ်မး တဲဝဲ နလဲၤကွၢ်န့ၣ် ကိးဆၢကိးကတီၤလီၤမး တဲဝဲ, ပှၤကၢကိးမုၢ်နံၤလီၤ တမ့ၢ်ဒၣ်ပှၤကၢန့ၣ် ပှၤကၢတန့ၢ်ဘၣ်တထံၣ်န့ၣ် မၤတဘၣ်ဘၣ်န့ၣ် တဲဝဲ, ဘၣ်ပိၢ်တဲဝဲ မ့မ့ၢ်ကဒ်ဒီး ယကလဲၤကွၢ်စူၣ်ပၠးဒ်နီၤ, ဖဲန့ၣ်ဆၢကတီၢ်န့ၣ်ဒီး အဝဲဟးထီၣ်ဒီးအဝဲလဲၤဝဲန့ၣ်နီၤ, အဝဲလဲၤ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 ကွၢ်ဒီးအံၤဒီး ပှၤတဒူၣ်ဒီးကၢ သ့ၣ်မးသ့ၣ်တကုာ်ဒုး ပှၤကညီထီၣ်ဘးညီလၢအကယၤဒီးကၢဒၣ်ဒီးတဟူးတဝးနီတစဲးဒုးမၤနီၤကၢ်လီၤဒၣ်အံၤနီၤ, ဝဲကွၢ်ဝဲရဲၣ် ပှၢ်နီၤ, ဖဲန့ၣ်ဆၢကတီၢ်ဒီးကစီၤပၤပျဲၢ်ဖိဘီၣ်ဖိဒီးတဲအီၤဒီး အါ ဖိဒိၣ် နကဆၢထၢၣ်ကွၢ်မတၤဒုးကန့ၣ်လဲၣ်နၤ တဲဝဲဒီးနကၢဒုး တဲဝဲအံၤဒီး နထံၣ်တၢ်မၤဒီးနဆၢထၢၣ်ကွၢ်ယၤဒီးဒုး ဒီးမ့ၢ်နဆိကမိၣ်ဆိကမးဘၣ်ကလဲၣ်နၤ တဲဝဲနၤတဂၤအံၤ, အလါ တဲဝဲတၢ်သုကၢဒီဒူၣ်ဒီထၢလံဒီး တဲဝဲ သုကၢန့ၣ်ဒီး တၢ်ယဲဒၣ်ဒုး ယမ့ၢ်ကၢဒုး ယကၢတဂၤလဲၣ် တဲဝဲ, တလိၣ်ဒီဒူၣ်ဒီထၢယဲၢ်ဘၣ် တဲဝဲ, ဖိဒိၣ်နဟဲအိၣ်ဃံလီၤနမဲာ်ယါန့ၣ်တဂ့ၤ တဲဝဲ, တၢ်ပကၢအိၣ်ခံနံၤသၢနံၤလၢပကၢတရံးတဟူးတဝး တလဲၤတက့ၤနီပူၤ တလဲၤတက့ၤနီပူၤဒီး လၢန့ၣ်ဒၣ်ရၤနကတဲထီၣ်ညီဝဲတၢ်ညီကါက့ၤဒီး ယဘၣ်နၤနီၤ နီတစဲးလဲၣ်နၤ တဲဝဲနတၢ်အံၤ အလါ တဲဝဲ, ယမ့ၢ်ကၢန့ၣ်န့ၣ်ဒၣ်ဟီ တဲဝဲ, အအံၤဒီးတဲဝဲ နဟဲကၢဒံး တဲဝဲ နကၢမ့ၢ်န့ၢ်န့ၣ် ဘၣ်ဃးလၢကစီၤပၤဖိမုၣ်န့ၣ် ကဟ့ၣ်လီၤနၤဒုးခါအံၤန့ၣ်အံၤလီၤ တဲဝဲ, အလါ ကစီၤပၤဖိမုၣ်ဒီး ယမ့ၢ်ကၢဒီး ယမ့ၢ်ကၢခါယန့ၣ်ခါလဲၣ် တဲဝဲ, သုဝဲသုကၢဒီဒူၣ်ဒီထၢဒီး ကစီၤပၤဖိမုၣ်တဂၤလီၤ သုကမၤယါလီၤအံၤနီၤ, ပှၤဖဲန့ၣ်ဆၢကတီၢ်ဒီး ပှၤမၢဖိဃဲဒ်တန့ၢ်ဘၣ်နၤနီၤ, ပှၤမၢတန့ၢ်ဘၣ်တထံၣ်ညါဘၣ် ပှၤက့ၤတဲဘၣ်လၢကစၢ်စီၤပၤ ပှၤက့ၤကိးဝဲကစၢ်စီၤပၤန့ၣ် ပှၢ်တဲဝဲ ကစၢ်စီၤပၤဧၢ တဲဝဲ ပှၤတဂၤဒုးအိၣ်ဖဲလဲၣ်အိၣ်ဖဲလဲၣ်နီၤ တထံၣ်ဘၣ်မဲာ်နၤနီတဘျီဘၣ် တဲဝဲ, တၢ်ဟဲန့ၣ် ပှၤဟဲဆၢထၢၣ်ကွၢ်ထီၣ်တၢ်န့ၣ် ပှၤမၢကၢသ့ၣ်တကၢဘၣ် တဲဝဲ ပှၤတဂၤဒုးလီၤလးနၤ တဲဝဲ, ကဲ ခါကန့ၣ်ဒုး နလီၤကွၢ်စူၣ်ပၠးဝဲတဘျီနၤ တဲဝဲ, ပှၢ်ဖဲန့ၣ်ဆၢကတီၢ်ကစီၤပၤဒုးဟးထီၣ်လံနီၤ, ဟးထီၣ်တထံၣ်ညါန့ၣ် လဲၤလီၤဝဲန့ၣ်နီၤ လဲၤလဲၤလဲၤတုၤတထံၣ်ညါန့ၣ် ကွၢ်ဝဲအံၤ တဲဝဲ ပှၤတဂၤလီၤ တဲဝဲ ကစၢ်စီၤပၤ, ပှၢ်နီၤ ဖဲန့ၣ်ဆၢကတီၢ်န့ၣ်နီၤ ကစီၤပၤကိးအါ ကိးဝဲ ဖိဒိၣ် ဟဲကိးလၢဖါတံၢ်အိၣ်ထံၣ်နၤ တဲဝဲ နၤတဂၤဒီး ပှၤဖံးပှၤမၤတၢ်ဒီးလံ နထံၣ်ပှဲၤမဲာ်သၣ်ချံပူၤဒီး တဲဝဲ ဒီးမ့ၢ်နသူၣ်နသးနတအိးထီၣ်တအဲၣ်ထီၣ်နီတစဲးကလဲၣ်နၤ တဲဝဲ နတၢ်အံၤ ဒီးတၢ်ဆိကမိၣ်ဆိကမးတအိၣ်နီတမံၤလဲၣ် တဲဝဲ နၤတဂၤအံၤဒုး, အလါ တဲဝဲ ဖါတံၢ်စီၤပၤဧၢ ပှၤကၢဒၣ်ဒီးပှၤကညီဒီးဒီဒူၣ်ဒီထၢလံဒီး တဲဝဲ ယဘၣ်လိၣ်ကၢလၢၤဝဲလဲၣ်နၤ တဲဝဲ, ကမ့ၢ်နပျဲၢ်ဖိနဘီၣ်ဖိနဒူဖိနသဝီဖိကလးကၢဒီး ဘၣ်ဆၢသၢလံဒီး တဲဝဲ, ယဒၣ်ဒုးယဘၣ်လိၣ်ကၢလၢၤဘၣ် တဲဝဲ အလါကၢဝဲသ့ၣ်ကၢဝဲတန့ၢ်ဘၣ် တဲဝဲ လၢနကၢပၠးဒံး တဲဝဲ, ယဒၣ်ဒုးယမ့ၢ်ကၢဒုးတလိၣ်ပှၤကူပှၤကညီဘၣ် တဲဝဲ ယမ့ၢ်ကၢဒုးယကၢတဂၤန့ၣ်လီၤ တဲဝဲ, ဖိဒိၣ်ဧၢ နကၢမ့ၢ်တန့ၢ်ဘၣ်ဟီဒုး ယကမၤသံဝံၤနၤလီၤ တဲဝဲ နကၢမ့ၢ်န့ၢ်ဟီ နဘၣ်ဃးလၢယဖိမုၣ်ဒုးနီၤ ယကဟ့ၣ်လီၤနၤခါန့ၣ်လဲၣ် တဲဝဲ, အလါဖါတံၢ် တကၢဘၣ် တဲဝဲ ယမ့ၢ်ကၢန့ၣ်န့ၣ်လီၤနီၤ ပှၢ်ဖဲန့ၣ်ဆၢကတီၢ်န့ၣ်နီၤ ကစီၤပၤတၢ်ကလုၢ်ဒုးလီၤလံ, ကဲ ဒူဖိသဝီဖိပျဲၢ်ဖိဘီၣ်ဖိဧၢ တဲဝဲ ခါကန့ၣ်ဒုးအိၣ်ပတုာ်ဝဲ တဲဝဲ, တလိၣ်ကၢလၢၤဘၣ်, ခါကန့ၣ်ဒုးနီၤလၢ တဲဝဲ ဖိဃဲတဂၤအံၤ တဲဝဲ ကကၢဝဲဒၣ် ကၢဝဲမ့ၢ်တန့ၢ်ဘၣ်ဒုးနီၤ ပကမၤသံဝံၤအီၤလီၤနီၤ, ပှၢ်နီၤ မ့မ့ၢ်လၢဒူဖိသဝီဖိဒီးပျဲၢ်ဖိဘီၣ်ဖိနီၤ ပှၢ် ကွၢ်ဒၣ်လၢဖိဃဲဒၣ်နီၤ တၢ်တၤလီၤသးတပှၢ်ယါန့ၣ် တဲဝဲ မၢကၢဒံး တဲဝဲ ကစၢ်စီၤပၤဧၢ မ့ၢ်တန့ၢ်ဘၣ်ဒီးမၤသံဝံၤတထံၣ်ဃီလီၤ တဲဝဲနီၤ, ပှၢ်နီၤ ဖဲန့ၣ်ဆၢကတီၢ်န့ၣ်နီၤ ဒ်သိးလၢနတဲဖိဃဲနီၤဒုး ဖံဒီးကးဒီးဖုဒီးကးဒီးဟ့ၣ်ပာ်အီၤဘၣ်ဃးလၢကသံၣ်ကပၢ်တၢ်ဂ့ၤတၢ်ဝါဒုးအိၣ်ယဲၢ်နီၤ, တထံၣ်ညါန့ၣ်နီၤ အဝဲလဲၤကလၢထီၣ်ဝဲနတဲသ့ၣ်တကုာ်န့ၣ်နီၤ ကလၢထီၣ်ဝဲဒၣ်ဒီး လၢအဂီၢ်ဒီးဖှံကၠီၤလဲၣ်နီၤ, ကလၢဝဲဒၣ်တထံၣ်ညါဝံၣ်ဆၢထၢၣ်ဝဲဒၣ်ဖဲန့ၣ်တုၤနီၤ ဝ့ၢ်နီၤ ကစီၤပၤကွၢ်ဒၣ်အံၤဒီး ခးအီၤညီဒူဖိသဝီဖိကွၢ်ဒၣ်အံၤ ဒီးဖိဒိၣ်ခွါခွါဖိဒၣ်ဒ်အံၤ ဟ့ၣ်ဒီးတၢ်ဒ်မ့ၢ်တၢ်ဒ်ယဲၢ်တဲဝဲ, သ့ၣ်တကုာ်ဒီးပမၤညီပှၤကညီလၢဆံလၢကယၤဒီး တဲဝဲ အဝဲဒီးဖီၣ်ထီၣ်ဝဲဒီးဝံၣ်ဆၢထၢၣ်မၤဖဲန့ၣ်ကလုၢ်ဒုး ပှၢ်နီၤ ကစီၤပၤကွၢ်ဒ်အံၤ ဒီးဖိဒိၣ်ဒီးတၢ်ဒုးတဃၢနီတစဲး တဲဝဲဃၢနီတစဲးဘၣ်တဲဝဲ, ကဲ တခါကန့ၣ်တဲဝဲ လဲၤတၢၤဝံၤန့ၣ်ဖါတံၢ်လၢ တဲဝဲလၢခူဃၢၤလၢဝ့ၢ်ဃၢၤဒ်နီၤ, ဖဲန့ၣ်ဆၢကတီၢ်န့ၣ်နီၤ အဝဲကၠီၤဒၣ်ဒီးယီၤဒၣ်န့ၣ် လဲၤယီၤထီၣ်ဒၣ်စၢၤလီၤဒၣ်လၢ နတဲဒ်သိးလၢ ကျိပူၤလၢကစီၤပၤဝ့ၢ်ဃၢၤန့ၣ်နီၤ. လဲၤစူးလီၤဒၣ်ဝံၤတထံၣ်ညါဒုး ခါန့ၣ်ဒုး တဲဝဲဖါတံၢ်စီၤပၤဧၢ, ယမၤစၢၤနၤဒုးဝံၤလံ တဲဝဲ, ယကဘၣ်က့ၤထီၣ်လီၤ တဲဝဲ, ယကဘၣ်လဲၤဒီးလၢတၢ်လီၢ်လၢဃၣ်ဃၢၤဒံး တဲဝဲ. အလၢ ဖိဒိၣ်ဖိၣ်ဃဲဧၢ, က့ၤသ့ဒံးဝဲလဲၣ် တဲဝဲ, တၢ်ကျိၤလိၤနကက့ၤဒီးအီၣ်မ့ၤအီထံအီၤတၢ်ဝံၤဒီး တၢ်သ့ၣ်တကုာ်ဒုးမ့တမ့ၢ်လၢနၤဘၣ်ဒုးနီၤ, ဘၣ်ဃးလၢပျဲၢ်ဖိဘီၣ်ဖိမ့ၢ်ဂ့ၤ, ဒူဖိတဝီဖိမ့ၢ်ဂ့ၤန့ၣ် မ့ၢ်လၢမၤဝဲတနံၣ်နီတဂၤဘၣ်. ခါကန့ၣ်ဒုး တဲဝဲပျဲၢ်ဖိဘီၣ်ဖိ, က့ၤဖီထီၣ်မ့ၤ က့ၤဖီထီၣ်ထံ တဲဝဲ, တ့န့ၢ်ဘၣ်ဃးလၢဖိဒိၣ်ဖိၣ်ဃဲဒီးတၢ်အီၣ်န့ၣ် မၤန့ၢ်အီၤလၢပှဲၤန့ၣ် တဲဝဲ. ပှၤဖဲန့ၣ်ဆၢကတီၢ်န့ၣ် ဝဲတဲအါဒီးတဲဒီးကစီၤပၤန့ၣ် ဃဲဃဲဃဲ တမ့ၢ်ဘၣ် တဲဝဲ, ဖိဒိၣ်ဖိၣ်ဃဲနၤဒုး နလဲၤလၢဃၣ်ဃၢၤဒုး တဲဝဲ, နလဲၤသ့လၢပျၢၤလီၤ, နကဘၣ်အဲၣ်က့ၤဒီးယဖိမုၣ်ဧါဒီး တဲဝဲ. ပှၤဖါတံၢ်ဧၢ, အဲၣ်ဒီးနဖိမုၣ်ခါဒီး ဆိကမိၣ်ဒီးတဆိကမိၣ်ဒံးဘၣ် တဲဝဲ, သးတၢ်လဲၤသးတၢ်က့ၤဒုးတဝံၤဒံးယဲဘၣ် ခါကန့ၣ် တဲဝဲ, သးကဘၣ်လဲၤတၢ်ဒုး အိၣ်ဒံးညီတဘျုးတီၤတဘျုးဆီဒံး တဲဝဲ, သးအၢၣ်လီၤနၤဒုး အၢၣ်လီၤနၤတသ့ဒံးဘၣ် တဲဝဲ, တၢ်မ့ၢ်တၢ်ဒုးသးအဲၣ်ဒိးမၤစၢၤနၤကန့ၣ်န့ၣ် ဒၣ်တၢ်လီၤ တဲဝဲနီၤ. ဖဲန့ၣ်ဆၢကတီၢ်ပှၤဖီမ့ၤပှၤဖီထံဒုးမံလံ, ကဲ တဲဝဲဖိဒိၣ်ဖိၣ်ဃဲ, အအံၤဒုးလဲၤအီၣ်မ့ၤအီၤနီၤ. ဖိဒိၣ်ဖိၣ်ဃဲန့ၣ် ဆ့ၣ်နီၤအီၣ်မ့ၤဃဲ, ဒီးတံၢ်စီၤပၤဧၢ တဲဝဲ, ကိးဒီးနပျဲၢ်ဖိနဘီၣ်ဖိဒီးဒူဖိတဝီဖိလၢန့ၣ် တဒူၣ်န့ၣ်ယဲဒီး တဲဝဲ, ဝဲဒၣ်ပအီၣ်တဂၤဒုး ပဆိကမိၣ်ဘၣ်ဝဲလဲၣ် တဲဝဲ. ဒီးနဆိကမိၣ်ဒီးလၢပမၤတၢ်ဒီးနမၢဒီး ပအီၣ်တၢ်ယၤဒီး ဆိကမိၣ်ဘၣ်ဘၣ် တဲဝဲ, ကိးဟီကိးဟီ. ပှၤဖဲန့ၣ်ဆၢကတီၢ်ကိးဃီန့ၣ် ကဲ ပျဲၢ်ဖိဘီၣ်ဖိ ဒူဖိတဝီဖိ တဲဝဲ, မ့ၢ်လီၤဘဲဒုးဟဲဃီၤ တဲဝဲ, ဟဲအီၣ်တကိးမ့ၤဒီး တဲဝဲ ဒီးနခွါဖိၣ်ဃဲလံနီၤ, တကၠိဖိန့ၣ် ဒူဖိတဝီဖိဟဲဃီၤလံနီၤ. ဒီးပျဲၢ်ဖိဘီၣ်ဖိန့ၣ် ပှၤနီၤ ဟဲကဒီးခွဲးလီၤအီၣ်မ့ၤအီထံဒီးအီၣ်တကိးဒၣ်ဖဲန့ၣ်ဒုး အီၣ်တကိးဝဲတကၠိဖိန့ၣ်နီၤ အီၣ်ဝဲဝံၤနီၤ, အီၣ်ဝဲဝံၤတထံၣ်ညါန့ၣ်ဒုးနီၤ, ဒ်သိးလၢ တဲဖိၣ်ဃဲန့ၣ်နီၤ စံးဘျုးစံးဖှိၣ်ဝဲတဲ ဖါတံၢ်ကစီၤပၤန့ၣ် ပှၤတဲဝဲဖါတံၢ်ကစီၤပၤဧၢ, ဘၣ်ဒီးခါကန့ၣ်ဒုး ယအၢၣ်လီၤနၤဒုး ယအၢၣ်လီၤနၤတသ့ဘၣ်, ဘၣ်ဃးလၢနကဒုးအဲၣ်ယၤဒီးနဖိမုၣ်သ့ၣ်တဖၣ်န့ၣ်ဒုး ယတၢ်လဲၤတၢ်က့ၤဒုးတဝံၤဒံးဘၣ်, မ့ၢ်ယကလဲၤဒၣ်ဒီးကဘၣ်ယံာ်ကဘၣ်မီၢ်ဧါဒီး သ့ၣ်ညါဘၣ်မး, တဲဝဲတၢ်မ့ၢ်တၢ်ဒုးယမၤစၢၤနၤကါအံၤလီၤ. တဘၣ်တၢ်နီတမံၤဘၣ်တဲဝဲ, ဒီးဖိဒိၣ်နမၤယၤဒုးသ့ဝဲလဲၣ်နၤတဲဝဲ, အလၢတဘၣ်နီတမံၤဘၣ်တဲဝဲ, ခါကန့ၣ်ဒုး ဝၤ အီၣ်ဘၣ်မ့ၤတပစၢ်ဒုးတဲဝဲ ဘၣ်ဃးလၢဂံၢ်ဖိဘါဖိဒုးက့ၤအိၣ်ထီၣ်ကဒါက့ၤလံတဲဝဲ, ဘၣ်စံးဘျုးစံးဖှိၣ်နၤဖးဒိၣ်လီၤတဲဝဲ ဖါတံၢ်စီၤပၤဧၢ ခါကန့ၣ်ဒုးယကလဲၤဒီးလီၤတဲဝဲ. ပှၤထံၣ်ညါဒုးကစၢ်စီၤပၤဒုးမၤတဘၣ်ဘၣ်နီၤ, မ့မ့ၢ်လၢတဲကၠီဖိၣ်ဃဲအီၤဒ် ဟူးထီၣ်ဒီးလဲၤဝဲန့ၣ်နီၤ, လဲၤလဲၤလဲၤ ဝဲလဲၤဝဲဒၣ်ဖဲန့ၣ်နီၤ တယံာ်တမီၢ်ဒီးတိၢ်ဒီးဝဲလၢ တဲဒူသဝီတဖျၢၣ်ဒီးယံၤနီၤ, ဒူသဝီတဖျၢၣ်န့ၣ် ဒ်သိးလၢတဲသဝီတဖျၢၣ်န့ၣ်အပူၤန့ၣ် အိၣ်ဒီးဝဲဒၣ်ဒီးတဲဒီးဖါတံၢ်အိၣ်တဂၤယံၤနီၤ, တၢ်လၢဖါတံၢ်တဂၤန့ၣ်နီၤ ပှၤတကိးပၠးဝဲ ပှၤတလံၤသၣ်ယဲၢ်ဘၣ်နီၤ, ဖါတံၢ်တဂၤန့ၣ်အိၣ်ဝဲတဂၤလီၤဝဲန့ၣ်ဒီး ဖါတံၢ်တဂၤဒုး မ့မ့ၢ်လၢအဖိအမါဒုးတအိၣ်ဘၣ်, အမါဒုးနီၤ မ့ၢ်လဲၤဖဲလဲၣ်က့ၤဖဲလဲၣ်နီၤ ပှၤတတဲပၠးဝဲဒၣ်အဂ့ၢ်အကျိၤယဲၢ်ဘၣ်, ပှၤတဲဝဲလၢအိၣ်တဂၤကန့ၣ်နီၤ. ပှၤနီၤ ဖဲန့ၣ်ဆၢကတီၢ်န့ၣ် ဒ်သိးလၢတဲဖိၣ်ဃဲန့ၣ်နီၤ ဝဲလဲၤလီၤဝဲဒၣ်လၢတဲသဝီပူၤနီၤ ဝဲလဲၤစးဒၣ်ဃဲဃဲဃဲနီၤ ဝဲလဲၤဃီၤဒၣ်လၢတဲဖါတံၢ်တဂၤန့ၣ်အိၣ်န့ၣ် လဲၤကိး အၢ ဖါတံၢ်, အၢ ဖါတံၢ်ဧၢ, ဟၢ တၢ်ကိးဆၢဒီးဖိဒိၣ်, ဒီးနရၤဒီး နအိၣ်သဝီဖဲလဲၣ် တဲဝဲ နမဲာ်သီနါသီရၤလံ တထံၣ်ဘၣ်နၤနီၢ်ခဲနီၢ်ခီဒီး တဲဝဲ, တမ့ၢ်ဘၣ်သးဝဲဒၣ်ဒီး သးအိၣ်သဝီဒ်သိးလၢသဝီဃၣ်ဃၢၤတဖျၢၣ်န့ၣ် တဲဝဲ, အိၣ်ဒီးဆိကမိၣ်သးသးဟးတဘၣ်သးက့ၤတဘၣ်လၢၤဘၣ်မး တဲဝဲ ဆိကမိၣ်သးဒီး သးကဟဲဃ့အိၣ်ဒီးနၤနီၢ်ဖဲဒုးခံသီသၢသီ တဲဝဲ. ဒီးလၢနဲဒၣ်တဂၤဒီး မ့ၢ်နဆိကမိၣ်နဆိကမးဒ်လဲၣ်နၤ တဲဝဲ, အလၢ ဖိဒိၣ်ကွၢ်လၢနအိၣ်ပ့ၢ် တဲဝဲ အိၣ်ခံသီသၢသီ အိၣ်ဒီးလါဒီးကွၢ်လၢအိၣ်မုာ်န့ၣ်ဒီး တဲဝဲ လိၣ်နီတမံၤဧါနၤ တဲဝဲ. ပှၤနီၤ ဖဲန့ၣ်ဆၢကတီၢ်န့ၣ်နီၤ ဝဲတူၢ်လိာ်ခီၣ်ဆၢဝဲတဲဖိၣ်ဃဲန့ၣ်ဒုးလၢကကနၤယ့ၤနီၤ, တထံၣ်ညါန့ၣ် လၢတဲဖိၣ်ဃဲန့ၣ် အိၣ်ဝဲဒီးဖဲန့ၣ် အိၣ်အိၣ်အိၣ်ပှၤနီၤ, အိၣ်ဝဲဒၣ်ဖဲန့ၣ်န့ၣ်ဒုး ခံသီသၢသီန့ၣ် ဒ်သိးလၢကစီၤပၤဒီးတၢ်ကလုၢ်ဒုးလီၤလံနီၤ, တၢ်ကလုၢ်ဟဲလီၤဒုးကလဲၣ် အအံၤဒုးနီၤ, ဒူဖိတဝီဖိသ့ၣ်ဧၢ, ခါကန့ၣ်ဒုးဘၣ်ဃးလၢယလ့ဖးဒိၣ်တဖျၢၣ်ဒုးနီၤ, ယကခူၣ်ကွံာ်အီၤ ယကကၢကွံာ်အီၤလၢတၢ်လီၢ်လၢဃၣ်ဃၢၤတတီၤတဲဝဲ, ယကၢကွံာ်အီၤမ့ၢ်ဝံၤန့ၣ်နီၤ ပကတ့ဒိၣ်ထီၣ်က့ၤဘၣ်ဃးလၢယခူယဝ့ၢ်နီတစဲးဖိ, ခဲမုၢ်ဆ့ၣ်နီၤ ဟဲခူၣ်တကိးဟဲမၤစၢၤတကိးနီၤ, ပှၤလၢတဲကစီၤပၤတၢ်ကလုၢ်ဒုးလီၤလံနီၤ, မုၢ်ဆ့ၣ်ထီၣ်တဂီၤန့ၣ်နီၤ, ဒူဖိတဝီဖိဒုးမၤတသ့မၤတဘၣ်ဘၣ် ဘၣ်လဲၤမၤဝဲတၢ်လၢကစီၤပၤအခူဘီဝ့ၢ်ဘီနူၢ်ပူၤန့ၣ်နီၤ, ဘၣ်လဲၤဝဲတဲဒၢးဖျၢၣ်တဂၤနီၤ, ဒၢးဖျၢၣ်တဂၤနီၤ, ဒ်သိးလၢတဲဖါတံၢ်ဂၤနီၤ လဲၤဝဲယ့ၤနီၤ, လဲၤဒုးပှၤတၢ်လ့ဖးဒိၣ်ဖးကြးနီၤ, နမၤန့ၢ်နမၤလီၤဝဲလဲၣ်နီၤ ပှၤတဂၤဧၢ, တထံၣ်ညါန့ၣ်နီၤ ပှၤဒူဖိတဝီဖိဒုးခူၣ်တခူၣ်လံနီၤ, ခူၣ်သ့ၣ်နကၢတဟူးထီၣ်တဝးထီၣ်ဝဲနီတစဲးဘၣ်နီၤ, ပှၤလဲၤခူၣ်ဝဲဒၣ်နတဲတနံၤနံၤသီသီနီၤ, တနံၤသီသီ ပှၤတၢ်အံၤဒုနီၤ, လၢနတဲဖိၣ်ဃဲန့ၣ် ကးဝဲဖါတံၢ်န့ၣ် ပှၤဖါတံၢ်တဲဝဲ ဘၣ်ဃးလၢကစီၤပၤတၢ်လီၢ်တၢ်ကျဲအလ့တဖျၢၣ်တဲဝဲ ယမ့ၢ်သးလဲၤကွၢ်စူၣ်ပၠးယဲနၤတဲဝဲ ပှၤတအဲၣ်ယၤနၤတဲဝဲ, အလၤဖိဒိၣ်မ့ၢ်လဲၤဒုး ပှၤအဲၣ်ဝဲကိးထံၣ်ဒီးတဲဝဲ, ခါကန့ၣ်ဒုးတဲဝဲ, ဘၣ်ဃးလၢလ့တဖျၢၣ်ဒီး ပကၢမ့ၢ်တန့ၢ်ဘၣ်ဒီး ကစီၤပၤဒုးနီၤ တၢ်ဖံးတၢ်မၤဒုးတဝံၤဘၣ်တဲဝဲ, လ့တဖျၢၣ်ဒီးပကၢမ့ၢ်န့ၢ်ဘၣ်ဒီး ဘၣ်ဃးလၢကစီၤပၤန့ၣ် တၢ်ဖံးတၢ်မၤန့ၣ်ကဝံၤလီၤတဲဝဲ, ပှၤဘၣ်တနံၤန့ၣ်နီၤ ပှၤကၢဝဲလ့တဖျၢၣ်န့ၣ်နီၤ ဒ်သိးလၢနတဲဖိကၠီဖိၣ်ဃဲန့ၣ်လဲၤထီၣ်ယဲ, ဝဲလဲၤလဲၤဒီးလဲၤကွၢ်တၢ်အီၣ်ရီၤအီၣ်ရီၤ ဝဲန့ၣ်လဲၤကွၢ်ဒၣ်န့ၣ် ဒူဖိတဝီဖိထံၣ်အီၤန့ၣ်, ဒီးခွါဧၢ တဲဝဲ ဒီးမ့ၢ်နၤဒီး နဆိကမိၣ်ဆိကမးဒ်လဲၣ်နၤ တဲဝဲ, ပဖံးတၢ်မၤတၢ်ဒီး ဒီးနထံၣ်ပှဲၤမဲာ်ချံပူၤဒီး နသူၣ်တအိၣ်ထီၣ်သးတအိၣ်ထီၣ်နီတစဲးအီၤတဲဝဲ, အလၤတဲဝဲခွါဧၢ တၢ်မၤဒီးနမၤယါဒီဒူၣ်ဒီထၢလံဒီး တဲဝဲ ပဘၣ်လိၣ်မၤလၢၤဝဲလဲၣ်တဲဝဲ, တမ့ၢ်ဘၣ်တဲဝဲ ခါကန့ၣ်န့ၣ် ပကၢမ့ၢ်န့ၢ်ဒီးကစီၤပၤဒီး တၢ်ကလုၢ်လီၤတဲာ်တဲာ်လီၤ, ဘၣ်ဃးလၢအဖိမုၣ်ဒီးကဟ့ၣ်ပှၤလီၤတဲဝဲ, အဖိမုၣ်တၢ်ဒုးနီၤ ပှၤဒိၣ်တၢ်ဒုးဂဲၤသံဝါဂီၤလီၤ တဲဝဲ စုနၢတစုခီၣ်နၢတစု မ့ၢ်အ့ပျ့သွဲ ကတိၤတၢ်ဒုး ပှၤကလုၢ်ဒုးမုာ်သယုၢ်တဲဝဲနီၤ ပှၤပှၤတဂၤဒုး ဖိမုၣ်ဒုးကနၤလီၤတဲဝဲ, ဒီးတၢ်ပှၤဖိမုၣ်တဂၤလဲၣ်တဲဝဲ ခွါသုကၢပသ့ဒ်ဒီးတဘၢဘၢအံၤတဲဝဲ သုကၢမ့ၢ်န့ၢ်သ့ၣ်ဒီးသုကမၤယါလီၤတဲဝဲ, ပှၤပိာ်မုၣ်ဖိတဂၤဒီးတဲဝဲ ဒီးသုကလဲၤအဲၣ်အီၤယါလီၤတဲဝဲ သုပိာ်ခွါအိၣ်မးဒီကယၤညါဒီးတဲဝဲ, အလၤတဲဝဲ, ဒ်သိးလၢယဲဒၣ်ဒုး ယမ့ၢ်မၤဒီး ယကမၤတဂၤလီၤတဲဝဲ, ယတမၢဒ်သိးပှၤကၢကၢယၤဘၣ်တဲဝဲ ယကကၢတဂၤလီၤတဲဝဲ တဘၣ်လိၣ်ကိၢ်တဘၣ်လိၣ်ဂီၤနီတမံၤတဲဝဲ အလၤ တမ့ၢ်ဘၣ်အံၤနၤတဲဝဲ, လ့ဖးဒိၣ်ဒီဖျၢၣ်ညါဒီး နကၢတဂၤဒုး နကၢညီတန့ၢ် အတန့ၢ်ဘၣ်အံၤတဲဝဲခွါ, တဲဝဲ ယမ့ၢ်ကၢန့ၣ်လီၤတဲဝဲ ဒၣ်ယကၢတမုာ်ဘၣ်တဲဝဲ, တဲဝဲ မ့မ့ၢ်ယၤဒုးနဟဲကၢဒ်နၤ ကၢဘၣ်တဲဝဲ, အ့ဟ့နၤနီၤ ဖိၣ်ဃဲတၢ်ဒုးတဲဒၣ်ဒုးကနၣ်ဘၣ်မုာ်နီတစဲးလဲၣ်နၤ တထံၣ်ညါန့ၣ် ပှၤကစီၤပၤ အပျဲၢ်န့ၣ်က့ၤထီၣ်ကိးကစီၤပၤန့ၣ် က့ၤကိးဝဲ အၢ ကစၢ်စီၤပၤ, အၢ ကစၢ်စီၤပၤ ဟၢ ဘၣ်လီၤတဲဝဲ, ပှၤအံၤ တဲဝဲ ပှၤတဂၤဒုးမ့ၢ်အိၣ်ခီၣ်ထံးခီၣ်ဘိဖဲလဲၣ်ဒုး တထံၣ်ဘၣ်မဲာ်နါနီတဘျီယံဘၣ်တဲဝဲ, တၢ်ဟဲတုၤထံၣ်ညါဒီး တၢ်ဟဲအိၣ်ဃံလီၤဝဲဒၣ်မဲာ်ဖဲန့ၣ် တဲဝဲ, ဘၣ်ဃးလၢနလ့ဖျၢၣ်န့ၣ် တဲဝဲ သးမ့ၢ်ဆီၣ်ဃီၤယါတထံၣ်ညါန့ၣ် အတၢ်ဖျိးတၢ်ကိၢ်အံၤဒုး ပှၤမၤတထံၣ်လၢၤဘၣ်ဟီတဲဝဲ, အ့ဟ့ဒီး တဲဝဲပှၤတဂၤန့ၣ် ကဲမတၤလဲၣ်တဲဝဲ, တသ့ၣ်ညါယံဘၣ်တဲဝဲ ပှၤတဂၤဘၣ်ဒီးကမ့ၢ်ပှၤအိၣ်သဝီဖဲဒုးတမ့ၢ်ဘၣ်တဲဝဲ ယကွၢ်လၢအမဲာ်နါ ကဘၣ်ဟဲတၢ်လီၢ်တၢ်ကျဲလၢအဂၤတတီၤဒၣ်ဟီတဲဝဲ, ပှၤထံၣ်ညါဒီးကစီၤပၤဟဲလီၤလံနီၤ, ကစီၤပၤဟဲလီၤဝဲ ဖဲလဲၣ်ဂၤလဲၣ်တဲဝဲ ဟ့ၣ်န့ၢ်ဒံး, ပှၤဟ့ၣ်န့ၢ်ဃီလၢတဲဖိၣ်ဃဲအံၤ တဲဝဲတၢ်ဂၤလီၤ တဲဝဲကစၢ်စီၤပၤ, အလၤတဲဝဲဖိဒိၣ် တဲနဟဲအိၣ်ဃံလီၤနမဲာ်နါတဘၢဘၢအံၤဒီး မ့ၢ်နမၤကန့ၢ်ယၤတဲဝဲ, ပှၤတဲဝဲ တန့ၢ်ဘၣ်ဒီး နတဘၣ်လိၣ်တဲဘၣ် တဲဝဲကစၢ်စီၤပၤ ယမ့ၢ်မၤဒီးယမၤတဂၤလီၤ, တၢ်နဖိမုၣ်တဂၤလဲၣ် တဲဝဲကစၢ်စီၤပၤဧၢ, နမၢပသ့မၤဒူဖိတဝီဖိ နပျဲၢ်ဖိဘီၣ်ဖိကၢပသ့တဘၢဘၢဒီး ပှၤကၢမ့ၢ်န့ၢ်ဒီး နဖိမုၣ်တဂၤဒီး နကမၤယါလီၤန့ၣ် နကဒုးလဲၤဒုးအဲၣ်အီၤယါလီၤ, အိၣ်ဝဲနကဘၣ်ဒီၣ်လီၤ ညၣ်ဂၤလိၣ်ဂၤလိၣ် နကဘၣ်ဒုးအဲၣ်ဝဲယါန့ၣ်, ပှၤနတဲကစီၤပၤန့ၣ် ပှ့ၤထီၣ်ယဲ အ့ဟ့နၤ ဖိဒိၣ်နၤတၢ် နတဲဒၣ်ဘၣ်ဝဲနၢ်ပူၤနီတစဲးလဲၣ် တဲဝဲ, တၢ်အံၤဒုး ယကမၢနကၢညီဒံး တဲဝဲ, နကၢမ့ၢ်တန့ၢ်ဘၣ်ဒီး ယကစ့ဝံၤနၤဒံး တဲဝဲနၤအံၤ, ပှၤဖါတံၢ် တကၢဘၣ် တဲဝဲ မ့ၢ်ကၢန့ၣ်န့ၣ် တဲဝဲ, ကၢကၢ နမ့ၢ်တကၢဘၣ်ဒီး ယကမၤသံနၤန့ၣ် နကဘၣ်ကၢလၢယမဲာ်ညါခါန့ၣ်လီၤ တဲဝဲ, မ့ၢ်ကနၣ်လၢနတဲအီၤဒီးသ့ၣ်ကၢ်ဝါဃံဒီး နကဘၣ်ကၢပၠးဝဲဒီး တဲဝဲဖိဒိၣ်, နကၢပၠးဘၣ်ဒီး နက့ၤယအဲၣ်ဝဲလဲၣ် တဲဝဲ, နတဲဝံၤလံဒုး နကဘၣ်မၤနီၤ, ပှၤဖဲန့ၣ်ဆၢကတီၢ်န့ၣ်နီၤ ကစီၤပၤန့ၣ် တဲဝဲပျဲၢ်ဖိဘီၣ်ဖိ ဒူဖိတဝီဖိန့ၣ်ကဲ, ဒူဖိတဝီဖိ ပျဲၢ်ဖိဘီၣ်ဖိဧၢ, ခါန့ၣ်ဒုး အိၣ်ပတုာ် အိၣ်ပတုာ်တခီ ပကမၢက့ၤလၢ တဲဝဲဖိၣ်ဃဲဒၣ်ကၢဒံး, ကၢမ့ၢ်တန့ၢ်ဘၣ်န့ၣ် ဒွးဝဲဘၣ်တဟီ တဲဝဲ မ့ၢ်ကစၢ်စီၤပၤပှၤဒုးတၢ်လီၤသးတပှၢ်ဒီး ပကညါပှၤကူပှၤကညီဒီတဝီညါဒီး ပမၤတန့ၢ်ဒီး အဝဲဒၣ်ဒုးတမ့ၢ်လၢပှၤနီၢ်ဒိၣ်ပှၤနီၢ်ထီယ့ၢ်ဘၣ်ဒီး ယကွၢ်ဒီးဘၣ်ညီတဘၢဖိယ့ၢ်ဒီး ကကၢနီၣ်ယၤလၢလ့တဖျၢၣ်ဒီး မၤပၠးဒၣ်ဝဲထံ တဲဝဲ, ပှၤဖဲန့ၣ်ဆၢကတီၢ်န့ၣ်နီၤ ဖိၣ်ဃဲဒုးနီၤ လဲၤလီၤလံ လဲၤလီၤပှၤဒီးထံၣ်ညါဒီးနီၤ ပဆီၣ်ဝဲလ့လၢန့ၣ် ဆီၣ်ဆီၣ်ဆီၣ်ပှၤ ဆီၣ်ဝဲအိၣ်ကၠိဖိတၢ်ဃိးဝဲန့ၣ်အံၤ တဲဝဲ ကစၢ်စီၤပၤဧၢ နကွၢ်ဝဲလၢန့ၣ် အတၢ်ဃိးထီၣ်ညီကဲကဲမုၢ် တဲဝဲ, ဝဲဒၣ်ဒီးပမၤမးပှၤကညီဒီဒူၣ်ဒီထၢဒီး ပတဃိးထီၣ်တကွၢ်ထီၣ်နီတစဲးဒီး တၢ်ဒုးဆီၣ်ဃီၤဝဲဒီး တၢ်ဃိးထီၣ်ညီကြုးကြုးဒီး တဲဝဲပှၤတဂၤဒုး အ့ဟ့ ပှၤတဂၤဒုး သးဆိကမိၣ်ဒုးတမ့ၢ်ပှၤကလီကလးဘၣ် ပှၤဒုးကဘၣ်မ့ၢ်ပှၤမုာ်ပှၤနီၢ်လီၤ. ပှၤဝဲဆီၣ်ဆီၣ်အိၣ်တကၠိဖိန့ၣ် လၢက့ၤလ့က့ၤန့ၣ် တဲထီၣ်တဲထီၣ်အဂံၢ်န့ၣ် ပှၤဖျိးထီၣ်ဝဲဒီးလၢလၢန့ၣ် လ့ဖးဒိၣ်တဖျၢၣ်န့ၣ်နီၤ ပကူလီၤဝဲဒၣ်လၢ နတဲကျိဝါလဲၣ်နပၢ် ပလီၤသီဝဲနၤ ကြိကြိဝဲနီၤ တထံၣ်ညါဒုး သီၣ်လီၤကဝီၤယၤဖဲန့ၣ်နီၤ ပှၤတထံၣ်ညါဒုးအ့နီၤ တၢ်လီၢ်ဒုး ဖျါကပီၤထီၣ်ညီဖဲန့ၣ်န့ၣ် တကပၤနီၤ ဖျါကၠူညီလၢ တၢ်ဝါခီလၢန့ၣ် ပာ်ဒုးစူၢ်ခဲဒုးဖျါစ့မးနီၤ တထံၣ်ညါဒုး ဖိၣ်ဃဲန့ၣ် ဟးက့ၤဆ့ၣ်နီၤဝဲဃဲနီၤ အ့ဟ့ တဲဝဲဖိဒိၣ် နၤရၤဒုး ဒီးဘ့ၣ်နဂံၢ်နဘါဒုး တဘၢဘၢညါဒီး နလဲၤန့ၢ်နဂံၢ်နဘါကျးဖဲလဲၣ်နၤ တဲဝဲ တၢ်န့ၢ်နီတဘျီဘၣ်တဲဝဲ သးဝဲဒၣ်ဒုး သးဟဲဝံသးဟဲကၠီၤန့ၢ်ကၢ်လီၤတဲဝဲ တမ့ၢ်လၢသးမၤနီတမံၤဘၣ်တဲဝဲ ပှၤဖိဒိၣ်တဲဝဲ ခါကန့ၣ်ဒုး ဒ်သိးလၢဖါတံၢ်အၢၣ်လီၤနၤအသိးဒုး နကလဲၤနက့ၤလၢဃၣ်ဃၢၤဒုး ဖါတံၢ်တအဲၣ်လၢၤဘၣ်တဲဝဲ နကဘၣ်အိၣ်ဒီးဖါတံၢ်ဖိမုၣ်ဖဲလီၤ တဲဝဲ နကဘၣ်အဲၣ်ဒီးဖါတံၢ်ဖိမုၣ်လီၤတဲဝဲ မ့ၢ်ဘၣ်ဃးလၢသးပျဲၢ်ဖိသးဘီၣ်ဖိမ့ၢ်ဂ့ၤနီၤ ဒူဖိတဝီဖိလၢဃၣ်ဃၢၤမ့ၢ်ဂ့ၤဒုးနီၤ လ့ၤတက့ၤဒုးအဲၣ်ဝဲတသ့ဘၣ် တဲဝဲ သးဖိမုၣ်ဒုးကလဲာ်တနၤလီၤနီၤ ပှၤဖဲန့ၣ်ဆၢကတီၢ်န့ၣ်ဒုး ဝဲတဲဝဲဖါတံၢ်န့ၣ်နီၤ ပှၤဖါတံၢ်စီၤပၤဧၢ ယဲဒၣ်ဒုး ယမိၢ်တအိၣ်ဘၣ် ယပၢ်တအိၣ်ဘၣ် ယၤဒုး ယအဲၣ်ဒိးနဖိမုၣ်ဒုး ယအဲၣ်ဘူၣ်ပၠးလီၤတဲဝဲ တၢ်ယအိၣ်တဂၤဒီး ယၤဒုးတဲဝဲ တမ့ၢ်လၢယမိၢ်ယပၢ်အိၣ် ယဒီပုၢ်ဝဲၢ်တအိၣ်ယဲၢ်ဘၣ်တဲဝဲ ဘၣ်ဒီးယအဲၣ်တသ့ဘၣ် ဒ်သိးလၢယကျဲအိၣ်အသိးဒီး ယကလဲၤညီလၢ ဒ်သိးလၢယကစၢ်ကျဲလီၤတဲဝဲ ဒီးနကလဲၤနက့ၤဖဲလဲၣ်နၤတဲဝဲဖိဒိၣ် နကဘၣ်အဲၣ်ဒီးသးဖိမုၣ်ယၤတဲဝဲ နမၤယၤဒုးသ့ဝဲလဲၣ် တၢ်နဘၣ်ဃးလၢဖါတံၢ်တၢ်လိၣ်ဘၣ်တၢ်သးလီန့ၣ်ဒီး နမၤန့ၢ်ဖါတံၢ်ဒီးလၢပှဲၤထီၣ်ဒီးလၢာ်လံဒီးတဲဝဲ ဖါတံၢ်ဒုးအၢၣ်လီၤနၤဝံၤလံဒီး နၤဒုး နလဲၤလၢဃၣ်ဃၢၤဒုးလဲၤသ့လၢၤဘၣ်တဲဝဲ နကဘၣ်အဲၣ်ဒီးသးဖိမုၣ်လီၤ ပှၤနီၤ ဖဲန့ၣ်ဆၢကတီၢ်န့ၣ် ဒ်သိးလၢနတဲကၠီဖိၣ်ဃဲန့ၣ်နီၤ မၤတဘၣ်ဘၣ်နီၤ မၤတဘၣ်ဘၣ်တထံၣ်ညါန့ၣ်နီၤ ဝဲအၢၣ်လီၤဝဲလၢ အဖါတံၢ်စီၤပၤန့ၣ်နီၤ အၢၣ်လီၤဝဲဒၣ်ဝံၤတထံၣ်ညါဒီး တဲဝဲဖါတံၢ်စီၤပၤဧၢ တဲဝဲယမ့ၢ်ဘၣ်အဲၣ်ဒီးယကအဲၣ်ဒၣ်ဝဲနီၤ ပှၤနီၤ ဖဲန့ၣ်ဆၢကတီၢ်န့ၣ်နီၤ ကစီၤပၤဒုးနီၤ သူၣ်ခုသးခုဝဲဒီးနီၤ န့ၢ်ဘၣ်မၤလၢဖိၣ်ဃဲလၢဂံၢ်ဆူၣ်ဘါဆူၣ်ယၤန့ၣ်နီၤ ပှၤ တထံၣ်ညါန့ၣ်နီၤ ဝဲထုးထီၣ်ဝဲလံာ်ဖိလဲၢ်ဖိန့ၣ်နီၤ ဝဲဟးဆှၢဝဲဒၣ်ဒ်သိးလၢထံဂုၤကီၢ်ဂၤနီၤ ဒ်သိးလၢ သထ့ဖိခွါအိၣ်မ့ၢ်ဂ့ၤနီၤ စီၤပၤဖိခွါအိၣ်မ့ၢ်ဂ့ၤ ဘၣ်ဃးလၢပှၤတၢ်အိၣ် ပှၤတၢ်ယၢၤဖိမ့ၢ်ဂ့ၤဒီး ပှၤဆှၢလံာ်ဒုးနီၤ ပှၤသထ့ဖိခွါမ့ၢ်ဂ့ၤ စီၤပၤဖိခွါမ့ၢ်ထံၣ်လီၤဒၣ်ဒ်အံၤ ဒီးကစီၤပၤဖိမုၣ်တဂၤဒီး တၢ်ကအဲၣ်ညီဝၤလၢမုၢ်တဲဝဲ တၢ်ဒုးအဲၣ်ညီဒီးမတၤတဂၤလဲၣ် တၢ်ဒုးအဲၣ်ညီပှၤတၢ်အိၣ်တၢ်ယၢၤဖိဧါ တဲဝဲ မ့တမ့ၢ်အပှၤဖှီၣ်ဖိပှၤယာ်ဖိဧါ မ့တမ့ၢ်အဖိၣ်ဃဲဖိဧါ တၢ်ဒုးပကဘၣ်လဲၤတဖျၢၣ်ဒီးနီၤ ခဲကိးလၢမ့ၢ်အီၣ်မိၣ်မ့ၢ်အီၣ်ပှဲၤဒီးနီၤ ပှၤနသ့ၣ်ညါန့ၣ် ဆဲးလံာ်ဆဲးလဲၢ်တဝံၤလံ ဖးနံၤဖးသီတဝံၤလံ ဘၣ်တနံၤန့ၣ်နီၤ ဒ်သိးလၢနတဲဖိၣ်ဃဲဖိန့ၣ် တဲဝဲအမံၤပှၢ်န့ၣ် တမ့ၢ်ဘၣ် တဲဝဲ ပၢ်ကစၢ်စီၤပၤဧၢနီၤ ခါကဒဲဒုးသးဒုးနီၤ ကလိၤလိၤသးကအဲၣ်ဒီးနဖိမုၣ်ဒုးနီၤ သးဖံသးဖုတအိၣ်ဒံး တဲဝဲ သးကဘၣ်က့ၤညီလၢ သးဖံသးဖုအိၣ်တဘျီမ့ၢ်ဝံၤမးဒီး သးကဟဲကိးဒီးသးဖံသးဖု တဲဝဲ သးဖံသးဖုမ့ၢ်ဟဲန့ၣ်နီၤ တဲဘၣ်ဃးနဒူဖိနသဝီဖိန့ၣ် တဲဝဲ နပျဲၢ်ဖိနဘီၣ်ဖိန့ၣ် တဲဝဲ တဲဘၣ်န့ၣ် ပျံၤတၢ်တဂ့ၤ ဖုးတၢ်တဂ့ၤ တဲဝဲ ဒီးဘၣ်လီၤနဖံနဖုန့ၣ် ကဲမနုၤဒုလဲၣ် တဲဝဲ ခိးကွၢ်လၢမ့ၢ်ဟဲန့ၣ် တဲဝဲ တထံၣ်ညါဝဲဟူးထီၣ်ဒီးဝဲက့ၤဝဲနီၤ ဝဲက့ၤ က့ၤ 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 က့ၤတုၤဝဲလၢအလီၢ်လၢအကျဲန့ၣ်နီၤ က့ၤတုၤဝဲလၢအလီၢ်လၢအကျဲလၢအဖံအိၣ်ဖုအိၣ်ဒီး တဲဝဲဖံဧၢ ဖုဧၢ တထံၣ်ညါဒုး တဲဝဲသးကဘၣ်အဲၣ်ဖိသးကဘၣ်အဲၣ်မါလီၤ တဲဝဲ သးမ့ၢ်အဲၣ်ဖိသးမ့ၢ်အဲၣ်မါဒုး နကဘၣ်လဲၤယံၤနီၤ ဒီးနလဲၤအဲၣ်ဖိနလဲၤအဲၣ်မါဖဲလဲၣ် တဲဝဲအဖံဖုယၤန့ၣ် လၢတဲဝဲလၢကစီၤပၤခူဝ့ၢ်ဖဲန့ၣ်တဖျၢၣ်န့ၣ် တဲဝဲ တဲဝဲဒီးမ့ၢ်ဘၣ်လဲၤတလဲၤယၤနီၤ ဖဲန့ၣ်ဆၢကတီၢ်န့ၣ် အဖံတဲအီၤ တဲဝဲ အအံၤဒုးတၢ်လံၤဖိ မ့ၢ်ဘၣ်ဃးလၢနအဲၣ်ဖိနအဲၣ်မါဒုးမ့ၢ်ဝံၤဒီး ဘၣ်ဃးလၢဖံန့ၣ်ဒီးတၢ်ထူးတၢ်တီၤအိၣ်သ့ၣ်တဖၣ်န့ၣ်နီၤ ဖံခိၣ်မ့ၢ်လီၤဘၢဒီးဖံမ့ၢ်တအိၣ်မူလၢၤဘၣ်န့ၣ် နကဘၣ်ဟံးဆွဲကွၢ်ဆွဲက့ၤအီၤ တဲဝဲ ဟံးဆွဲကွၢ်ဆွဲက့ၤအီၤဒီးက့ၤစီၤပၤလၢနခူနဝ့ၢ်န့ၣ် ဖဲန့ၣ်ဆၢကတီၢ်ဒီးဖံလဲၤဟ့ၣ်ကွၢ်န့ၣ်နီၤ ထူတကတံၤဒီးစ့တကတံၤနီၤ တထံၣ်ညါန့ၣ်ဒီးလၢနတဲမုၢ်ဆ့ၣ်ထီၣ်ဒုး ဒီဖံလံၤခံဂၤန့ၣ်ဒီးဖုန့ၣ်ဒုးဟူးထီၣ်ဒီးဟဲဝဲန့ၣ် ဟဲဟဲနီၤ လၢနတဲဖိၣ်ဃဲအီၤဒုးလဲၤလၢတၢ်မဲာ်ညါဧဲနီၤ လဲၤတထံၣ်ညါဒီးလဲၤလဲၤတုၤဝဲန့ၣ်နီၤ ဒူဖိတဝီဖိထံၣ်ထီၣ်ဒီး အ့ တဲဝဲ ကစၢ်စီၤပၤဧၢ တဲဝဲ ဖုဒီးကးဒီးဖံဒီးကးဟဲလံ အအံၤဒုးစံၣ်မ့ၢ်ချ့ စံၣ်မ့ၢ်ချ့ တဲဝဲ ဖိသ့ၣ်လံၤသ့ၣ်ဧၢ တၢ်အံၤဒုး ကဟဲအီၣ်တူၢ်အီၣ်ကလီပှၤလီၤနီၤ မ့မ့ၢ်လၢကစီၤပၤန့ၣ် တၢ်တဲအီၤစံၣ်တဂ့ၤ ဖိသ့ၣ်လံၤသ့ၣ်ဧၢ တဲဝဲ စံၣ်ရ့ၣ် စံၣ်ရ့ၣ် တဲဝဲ သုတဘၣ်လိၣ်ပျံၤတၢ်ဘၣ် တၢ်အံၤကဲဝဲကၠီဖိၣ်ဃဲအဖံလီၤ တဲဝဲ တမ့ၢ်ဘၣ်ကစၢ်စီၤပၤဧၢ တၢ်အံၤဒုးနမ့ၢ်တဲပှၤလၢစံၣ်တဂ့ၤ စံၣ်တဂ့ၤ နမၢပသံဃီ တဲဝဲ ပသံဘူၣ်ဒံးဝဲလဲၣ်နၤ တဲဝဲ တၢ်အံၤဒုး ပှၤလဲၤစံၣ်တနီၤဒီးစံၣ်နီၤ စံၣ်တပှၢ်တၢၢ်နီၤ ပှၤနံၣ်လီၤလိာ်ထဲလီၤလိာ် ကရူၢ်မးတချုးဘၣ် အိၣ်တနီၤဝဲနီၤ ပှၤစံၣ်တပှၢ်တၢၢ်နီၤ ပှၤ အခီၣ်လၢဖုၣ်တကုာ်န့ၣ် ဒ်လဲၣ်မဲာ်ညါ ဒ်ညါပျဲၤပျီပျဲၤပျီ ပှၤပျံၤတၢ်ဖုးတၢ်န့ၣ် ပှၤကစၢ်စီၤပၤတဲ ယတဲသုစံၣ်တဂ့ၤဒီး တၢ်န့ၣ်ကၠီဖှိၣ်ဃဲအဖံအဖုလီၤနီၤ. အိၣ်တကၠိဖိန့ၣ်နီၤ လဲၤတုၤထံၣ်ညါအံၤဒီး ကွၢ်ဒီး ဒီးတကးဒုဒီး ဖိၣ်ဃဲအိၣ်ပတုာ်ဒီးအိၣ်ပတုာ်ညီအံၤ တၢ်ဒုးဘၣ်နီတမံၤဧါလီၤနီၤ. ထံၣ်ညါဒုးဟးက့ၤဖှိၣ်လံနီၤ. ဟးက့ၤဖှိၣ်တုၤဒီးထံၣ်ညါန့ၣ်ဒုး ကစၢ်စီၤပၤတဲအီၤ ယတဲသုလံဒီးစံၣ်တဂ့ၤဒီး ပျံၤတဂ့ၤ အါ ကစၢ်စီၤပၤခဲကိးအီၣ်ဝံၤပှၤထံၣ်ဧါ နမၤပ့ၢ်ဝဲလဲၣ် တဲဝဲတၢ်အံၤ ကွၢ်ဒ်တဘၣ်ဒီးပှၤကူပှၤကညီဒီး ဒိၣ်ထီၣ်မ့ၢ်ပှၤခံစးသၢစးညါဒီး အလၢ်တၢ်အံၤဒုး မ့ၢ်အီၣ်ပှၤဒုး ပမၤသ့မၤဘၣ်ဝဲလဲၣ် တဲဝဲဒၣ်အံၤ အလၢ်ယတဲသုလံ တအီၣ်သုဘၣ်တဲဝဲ. ခါကန့ၣ်ဒုးတဲဝဲ မ့ၢ်ဘၣ်ဃးလၢတဲဝဲ ယကဖျီယဖိမုၣ်ဒုးဒီးကၠီဖှိၣ်ဃဲလီၤ. ခါကန့ၣ်ဒုး အဖံဒီးဖုဒုးဟဲတုၤလံ မၢလီၤပာ်နီၤ တၢ်အီၣ်တၢ်အီနီၤ ဘၣ်ဃးလၢကျီမ့ၢ်ဂ့ၤ ပနၢ်မ့ၢ်ဂ့ၤ ထိဖိဆီဖိမ့ၢ်ဂ့ၤဒုး ပှၤပျဲၢ်ဖိဘီၣ်ဖိဒုး မၤလီၤပာ်တၢ်လံနီၤ. မၤလီၤပာ်ဝဲဒၣ်လၢ တဲကးကးနးနးယဲလီၤနီၤ. မၤလီၤပာ်ဝဲဒၣ်ဝံၤတထံၣ်ညါဒုး ဖီဝဲကသူဟီၣ်ဘီၣ်တမံၤလၢ လၢမုၢ်ဆ့ၣ်ဒီးတထံၣ်ညါန့ၣ်ဒုးနီၤ ဒူဖိတဝီဖိအိၣ်လၢအယံၤအိၣ်လၢအဘူးနီၤ သထ့ဖိခွါမ့ၢ်ဂ့ၤ စီၤပၤဖိခွါမ့ၢ်ဂ့ၤဒုး ဟဲတုၤဖှိၣ်လၢာ်လံနီၤ. ဟဲတုၤတထံၣ်ညါန့ၣ်ဒုးနီၤ ကဲ ခါကန့ၣ်ဒုးနီၤ သးကစးထီၣ်ဖျီသးဖိမုၣ်လီၤ တဲဝဲ ဒီးလၢတဲဝဲကၠီဖှိၣ်ဃဲလီၤနီၤ. ဒီးကစီၤပၤဖိကွၢ်အပှၤဖိၣ်ဃဲဒီး ပှၤမိၢ်တအိၣ်ပှၤပၢ်တအိၣ်ဒီး ဝဲဒၣ်ဒီးပတၢ်အိၣ်တၢ်ယၢၤပကညီလၢစီၤပၤဖိခွါညါဒီး အံၤဟ့ၣ်ဒီးဖါတံၢ်စီၤပၤတၢ်ဒီး ထံၣ်ထီၣ်ဒီးဖိၣ်ဃဲဘှံးမဲာ်တၢ်ဒီး တဲဝဲဖျီညီဒီးဖိမုၣ်နီၢ်ကီၢ်မ့ၢ်တၢ်အံၤဒုး ပှၤနီၤ ဖဲန့ၣ်ဆၢကတီၢ်ဒုးမၤသ့မၤဘၣ်လၢၤဘၣ်နီၤ. ပှၤဖျီဃုာ်တ့ဃုာ်ဝဲတထံၣ်ညါန့ၣ် ဒ်သိးလၢတဲကစၢ်စီၤပၤနီၤ မၤဘူၣ်ဝဲဒၣ်ဒီးသၢနံၤဒီးသၢနၤလၢပှဲၤပှဲၤအံၤလီၤနီၤ. ဝဲန့ၣ်ဒုးပှၤအီတကဲလၢၤဘၣ် ပှၤအီတကဲလၢၤဘၣ်နီၤ. အီတပှၢ်တၢၢ်ဒီးမူလီၤဘျး ပှၤက့ၤကၠွ့တရူးအိၣ်တနီၤဒီးနီၤ တုၤလၢမုၢ်နံၤသၢသီနၤသၢသီန့ၣ် ပှဲၤတထံၣ်ညါဒုး ကစၢ်စီၤပၤဒုးအိၣ်ပတုာ်လံနီၤ. တၢ်ဂ့ၢ်တၢ်ကျိၤနီၤ ဘၣ်ဃးလၢအဖိမုၣ်ဒီးကၠီဖှိၣ်ဃဲဒုးတ့ဃုာ်ဝဲဖျီဃုာ်ဝဲဒၣ်ဝံၤလံနီၤ. တ့ဃုာ်ဝဲဖျီဃုာ်ဝဲဝံၤတထံၣ်ညါန့ၣ်ဒုး ဒ်သိးလၢတဲကၠီဖှိၣ်ဃဲန့ၣ်နီၤ တဲဝဲဒၣ်မံၤပှၢ်န့ၣ် ပှၤပၢ်ဧၢ တဲဝဲဘၣ်ဃးလၢယဖုဒီးကးဒီးယဖံဒီးကးခံဂၤဒုး ဘၣ်ဒီးယဘၣ်က့ၤဆှၢဒီးလီၤ တဲဝဲ. ယမ့ၢ်တက့ၤဆှၢဘၣ်ဒုး ပှၤသ့ဘၣ် ခဲကိးမ့ၢ်အိၣ်ဖဲဒီးဒူဖိတဝီဖိဒီးကပျံၤကဖုးအီၤ ခဲကိးဒီးဟဲဒီးလၢခူလၢဝ့ၢ်တဘူၣ်ဘၣ် တဲဝဲ. ဒီးတဲဝဲ က့ၤဆှၢက့ၤအီၤန့ၣ် ဖိသဒါဧၢ တဲဝဲ. တထံၣ်ညါဒီးဝဲဃိးထီၣ်ဒီးဝဲဟးက့ၤဆှၢက့ၤဝဲတဲဖံဒီးကးဒီးဖုဒီးကးန့ၣ်နီၤ. ဟးက့ၤဟးက့ၤဒီးပမ့ၢ်တဲလီၤလၢ အဖုဒီးဟးက့ၤဝဲတုၤညီလၢနတဲလၢ အခူလၢအဝ့ၢ်န့ၣ် ဟးက့ၤညီတုၤဝဲလၢနတဲလ့ဖးဒိၣ်တဖျၢၣ်န့ၣ်အပူၤန့ၣ်နီၤ. ဟးက့ၤတုၤလၢလ့ဖးဒိၣ်တဖျၢၣ်န့ၣ်အပူၤအီၤဒီးအိၣ်ဝဲဒၣ်ဖဲန့ၣ် အိၣ်ဝဲဒၣ်ဖဲန့ၣ်အီၤဒီး မ့မ့ၢ်လၢနတဲလံၤဖိၣ်ဃဲအီၤန့ၣ်နီၤ တဲဝဲ အဖံန့ၣ် ဖံဒီးဖုဧၢ အံၤဒီးယမ့ၢ်ချုးယမ့ၢ်ဒၣ်လၢခံလၢလာ်မးဒီးတဲဝဲ ယကဟဲဟးလၢနအိၣ် တဲဝဲ ခါကန့ၣ်ဒီးတဲဝဲ ယကဘၣ်က့ၤဆိဒီးလၢတဲဝဲယမါအိၣ်လီၤ. တထံၣ်ညါဒီးအဖံတဲအီၤဒီး နမ့ၢ်ချုးနမ့ၢ်ဒၣ်မးဒီးဟဲဟးလၢ တဲဝဲ. ထံၣ်ညါဝဲဃိးထီၣ်ဒီးဝဲက့ၤဝဲန့ၣ်နီၤ ဝဲက့ၤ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 တုၤဝဲလၢနတဲအမါအိၣ်န့ၣ်နီၤ က့ၤအိၣ်ဝဲဒၣ်ဖဲန့ၣ်နီၤ ခံသီသၢသီယံၤနီၤ ဒ်သိးလၢနတဲ တၢ်တနံၤန့ၣ်နီၤ ကၠီဖှိၣ်ဃဲန့ၣ်ဒီးကွၢ်နီၣ်ဝဲဒၣ်အပၢ်ဘၣ်ကယီကယီန့ၣ် အပၢ်န့ၣ်ဝဲဟဲဃီၤဒၣ်န့ၣ်နီၤ ပုၢ်ဒၣ်ဒီးတဲတဖျၢၣ်နီၤ ဟဲဃီၤဝဲဒၣ်ဒီးဘၣ်အၢဘၣ်သီနီၤ ဝဲကွၢ်ကွၢ်အ့ တဲဝဲ ပှၤမုၣ်ပှၢ်ဧၢ ပှၤတဂၤဒုးယကွၢ်လီၤဂာ်မၤလၢယပၢ်လဲၣ် တဲဝဲ. မ့ၢ်ဝဲလဲၣ်နၤ တဲဝဲ ကၠီဖှိၣ်ဃဲ နတဲမ့ၢ်လၢညါနမိၢ်တအိၣ်နပၢ်တအိၣ်မး တဲဝဲ တမ့ၢ်ဘၣ် ယၤဒုးယပၢ်အိၣ် တဲဝဲ. တၢ်ယပၢ်န့ၣ်ဒုးနီၤလၢ ဒ်သိးလၢယနီၢ်ဆံးခါန့ၣ် ဝဲလဲၤလီၤသံယၤဒီး လဲၤပာ်သံယၤတဘျီဘျီခံဘျီဘျီမး တဲဝဲ ဒ်သိးလၢဝဲအဲၣ်ဘၣ်အမါဖိသၣ်ဒိၣ်တလၢအဃိန့ၣ်ဒီး အမါဖိသၣ်န့ၣ်မၢလဲၤလီၤသံယၤဒီးဟဲလီၤသံယၤလီၤ. ယၤန့ၣ်ဒုးဖံဒီးကးဒီးဖုဒီးကးဒီးကွၢ်ဒိၣ်ထီၣ်က့ၤယၤလီၤ တဲဝဲ. တမ့ၢ်တဲဝဲ ခဲကနံၣ်ဒုးမၤတဘၣ် မၢဝဲနပျဲၢ်ဖိနဘၣ်ဖိလဲၤကိးန့ၢ်ယၤဒ်ဒီး ယကွၢ်ဒိၣ်လီၤဂာ်ယပၢ် တဲဝဲ. တထံၣ်ညါန့ၣ်နီၤ တဲဝဲလီၤဝဲပျဲၢ်ဖိဘၣ်ဖိန့ၣ် ကဲပျဲၢ်ဖိဘၣ်ဖိ လဲၤကိးဝဲပှၤတဂၤန့ၣ်ထံၣ် တဲဝဲ. တထံၣ်ညါန့ၣ်ဒုး ဝဲလဲၤကိးဝဲန့ၣ်နီၤ ဝဲလဲၤကိးဝဲန့ၣ် ပှၤဟဲတုၤလၢတဲဖိၣ်ဃဲအိၣ်န့ၣ်နီၤ မ့မ့ၢ်လၢအပၢ်န့ၣ် ကွၢ်နီၣ်ဝဲဒၣ်နတဲအဖိခွါကၠီဖှိၣ်ဃဲဒုးတဘၣ်လၢၤဘၣ်နီၤ. ပှၤနီၤ အဖိခွါန့ၣ်ကွၢ်ဒၣ်အံၤ ဒီးတဲဝဲဖါတံၢ် နကလဲၤဖဲလဲၣ် တဲဝဲ. တဲဝဲ ဆိကမိၣ်သးသးလဲၤတဘၣ်သးက့ၤတဘၣ်လၢၤဘၣ် တဲဝဲ လၢဒၢဒီးတဲဝဲ သးမါဒီးတအီၣ်ဘၣ်မ့ၤတအီၣ်ဘၣ်ထံဒံးဘၣ် တဲဝဲ ခါကန့ၣ်ဒီးကဖီအီၣ်မ့ၤ ဘၣ်ဘုဘ့ၣ်ဘုသးတအိၣ်လၢၤဘၣ် တဲဝဲ. ပှၤဖဲန့ၣ်ဆၢကတီၢ်န့ၣ်နီၤ တဲဝဲဒၣ် ပျဲၢ်ဖိဘီၣ်ဖိန့ၣ် ခါအံၤလၢဒုးဖီထီၣ်န့ၢ်မ့ၤဖီထီၣ်န့ၢ်ထံဒံး တဲဝဲ, တကၠိဖိန့ၣ် ပျဲၢ်ဖိဘီၣ်ဖိန့ၣ် ဖီထီၣ်မ့ၤဖီထီၣ်ထံမၤဝဲတၢ်အီၣ်ဒုးတဲကကနးနးလီၤနီၤ. တထံၣ်ညါန့ၣ် ဟဲပာ်လီၤန့ၢ်ဝဲဒၣ်နတဲ ကၠီၤဖိၣ်ဃဲအပၢ်န့ၣ်နီၤ, ဟဲပာ်လီၤန့ၢ်ဝဲဒၣ်ဃဲနီၤ. ကဲ, ပၢ်တဲဝဲအီၣ်မ့ၤအီၤ, အ့ တဲဝဲ နကိးမၤယၤလၢပၢ်တဲဝဲဖိဒိၣ်, ဒီးနသ့ၣ်ညါယၤယဲၢ်အီၤတဲဝဲ, အါလါ တဲနၤန့ၣ်အီၣ်ဃီန့ၣ်အီၣ်, ဖဲဆၢကတီၢ်န့ၣ်နီၤ ပၢ်န့ၣ်အီၣ်ဝဲမ့ၤန့ၣ် အီၣ်အီၣ်မ့ၤဝံၤတထံၣ်ညါန့ၣ် တဲဝဲ, မၤတဘၣ်ဘၣ် တဲဝဲပၢ်ဧၢ, ခဲကနံၣ်ဒီးက့ၤကၠီၤန့ၣ်ဒီး တဲဝဲဒီး နမါဘုဘ့ၣ်ဘုသၣ်န့ၣ် တဲဝဲ, အအံၤဒုး က့ၤကၠီၤန့ၣ်အီၤ တဲဝဲ, ဒီးဖိခွါတဲဝဲ နၤအံၤဒုးကၠီၤဖိၣ်ဃဲလၢညါပၢ်လဲၤလီၤသံန့ၣ်နၤလၢ်, တဲဝဲသးလီၤ, တဲဝဲဒီးခါကနံၣ်ဒုး တဲဝဲသးအိၣ်ထီၣ်က့ၤဒီးသးဖိသးမါလံ, တဲဝဲသးအိၣ်က့ၤဒီးသးဟံၣ်ဖိဃီဖိလံ တဲဝဲ, ဒီးဆိကမိၣ်သးလၢနသံဖျိးလံမၢ တဲဝဲအဖိခွါဧၢ, အ့ ဒီးပၢ်က့ၤထံၣ်ဘၣ်က့ၤနၤဒ်အ့ အပၢ်န့ၣ်ဒုးဒီး မဲာ်ဆှးကီၢ်သူၣ်ကီၢ်သးဒိၣ်မးနီၤ, တၢ်ဒုး လၢပူၤကွံာ်လၢနီၢ်ဆံးခါဒီးနီၤ မၤကမၣ်ဝဲဒၣ်နတဲအဖိခွါန့ၣ်ဒီးနီၤ လဲၤလီၤသံဘၣ်ဝဲဒၣ်န့ၣ်နီၤ, ပှၤတဲဝဲဖိခွါဧၢ မ့မ့ၢ်တထံၣ်ညါန့ၣ်နီၤ ဘၣ်ဃးလၢနီၤ နမိၢ်ဖိသၣ်တဂၤန့ၣ် အအိၣ်ဒုးဘၣ်ဒီး ယတက့ၤအိၣ်လၢၤဘၣ် တဲဝဲ ယကအိၣ်တ့ၢ်က့ၤဒီးနၤဖဲလီၤ တဲဝဲ, အါ ပၢ်ဧၢ တဲဝဲ နအိၣ်ဒီးယၤဒုးတသ့ဘၣ် တဲဝဲ တၢ်နမါဒုးအိၣ်ဒံးဒီး တဲဝဲ ခဲကီးဒုးနမါမ့ၢ်ဟဲကိးက့ၤနၤဒီးနကဘၣ်က့ၤလီၤ, လၢနမါမ့ၢ်တအိၣ်လၢၤဘၣ်ခဲကီးမး တဲဝဲ, နမ့ၢ်မၢသးဟဲအိၣ်ဒီးယၤဒီး တဲဝဲ နဟဲအိၣ်က့ၤဒီးယၤန့ၣ်လီၤ တဲဝဲ ခါကနံၣ်ဒုး နဟဲအိၣ်က့ၤဒီးယၤဒုး နအိၣ်ဒီးယၤတသ့ဘၣ် တဲဝဲ, တၢ်နအိၣ်ဒံးဒီးနဖိဒီးနမါန့ၣ် တဲဝဲ နမါတက့ၤကၠီၤန့ၢ်ကီးလၢဘုဘ့ၣ်ဘုသၣ်န့ၣ် တဲဝဲ မၢဖီအီၣ်မၢတ့ၤအီၣ်န့ၣ်နီၤ, တကၠိဖိန့ၣ်နီၤ ဖိၣ်ဃဲန့ၣ်ဟ့ၣ်လီၤဝဲအီၤဘုဘ့ၣ်ဘုသၣ်န့ၣ် မ့မ့ၢ်လၢတဲအပၢ်န့ၣ်က့ၤဝဲ ဝဲက့ၤက့ၤက့ၤဒီးက့ၤတုၤဝဲလၢအမါအိၣ်န့ၣ် အအံၤ တဲဝဲ ပှၤမုၣ်ပှၢ်ဧၢ, နကစၢ်ဖီအီၣ်တ့ၤအီၣ်က့ၤအီၤ တဲဝဲ, အအံၤဒုးမ့မ့ၢ်လၢယၤဒုးယအီၣ်ဝံၤလံ တဲဝဲ တၢ်တနံၤညါယအီၣ်လၢကးကးလီၤ တဲဝဲ, ဒီးလဲၤအီၣ်ဖဲလဲၣ် တဲဝဲ လဲၤန့ၢ်မ့ၤထံဖဲလီၤ တဲဝဲ, တမ့ၢ်အသးလဲၤအီၣ်လၢသးဖိခွါအိၣ်န့ၣ် တဲဝဲ, ဒီးနဖိခွါဖဲလဲၣ်နၤ ပှၤဖုပှၢ် တဲဝဲ, ဒီးပဖိခွါလၢညါပလဲၤလီၤသံဘၣ်အီၤတဂၤန့ၣ်ဒီး တဲဝဲ ခါကနံၣ်ဒုး ဆိကမိၣ်လၢတၢ်သံဒီးတၢ်တသံဘၣ် ခါကနံၣ်အဲၣ်ဖိအဲၣ်မါကနၤ ကဲဘၣ်လၢကၠီၤလိၣ်ကၠီၤပၤဖိအမၤလီၤ တဲဝဲ, ပှၤဘၣ်ပိၢ်တဲဝဲ လီၤဂီၤလဲၤဃ့အါထီၣ်ဒီးဘုသးဒီး တဲဝဲ, အါလၢပှၤမုၣ်ပှၢ်ဧၢ နမၢလဲၤလိာ်ပလဲၤဃ့ဘူၣ်ယၤ တဲဝဲ, လၢအပူၤကွံာ်အီၤ နတဲဘၣ်နကွၢ်နမၢဘၣ်ကန့ၣ်ကန့ၣ်ဒီး ခါကနံၣ်ဒီးနမၢမၤလၢလဲၤဃ့လၢဘုဘ့ၣ်ဘုသးယါလီၤ တဲဝဲ ပှၤအမါမၢဘၣ်တဲအီၤဝဲန့ၣ်နီၤ ဒ်သိးလၢနတဲမုၢ်ဆ့ၣ်ဒီးန့ၣ် အဝဲဟးထီၣ်ဒီးဝဲလဲၤလီၤနီၤ, အဝဲလဲၤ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 တုၤဝဲလၢ တဲအဖိခွါအိၣ်ဒီး ပှၤတဲဝဲဖိခွါဧၢ ဘၣ်ဒီဒုးယတက့ၤအိၣ်လၢၤဘၣ် တဲဝဲ, ယမါတဂၤဒုးတမ့ၢ်လၢ ဘၣ်ဘျုးဘၣ်ဖှိၣ်ဒိၣ်ဒိၣ်ယံၤဘၣ် တဲဝဲ ယက့ၤကၠီၤတုၤနဖီအီၣ်တ့ၤအီၣ်တမုာ်ဘၣ် တဲဝဲ, မၤလီၤတကျၢၤဒီးဘုဘ့ၣ်ဘုသးဒိၣ်အလူဝဲလၢနီၤ, ပှၤဖဲန့ၣ်ဆၢကတီၢ်န့ၣ်ဒုး မၤတဘၣ်ဘၣ် တဲဝဲ ပၢ်ဧၢ နအိၣ်က့ၤဒီးယၤဖဲအံၤ တဲဝဲ, အိၣ်ဒၣ်ဝဲတဂၤန့ၣ် တဲဝဲ တၢ်မ့ၢ်သၣ်ဝံၤမ့ၢ်လီၤဒိဒီးဟးဃုအီၣ်မ့ၤဘၣ်တဘၣ်လီၤ တဲဝဲ မ့ၢ်တဘၣ်ဘၣ်ဒီးဝံၤလီၤ တဲဝဲ, အတၢ်ဟဲဝံၤတၢ်ကစၢ်လီၤ တဲဝဲ တၢ်တခါန့ၣ်ဒုး, အၢဒီးနီၤ ပှၤဖဲန့ၣ်ဆၢကတီၢ်န့ၣ် ဒ်သိးလၢနတဲ ကၠီၤဖိၣ်ဃဲပၢ်မါန့ၣ်နီၤ မါအိၣ်ခိးဒီး တနံၤနံၤတဟးက့ၤနီၤ တသီသီတဟးက့ၤအ့ဟ့ဒီး ပှၤဖုပှၢ်တဂၤဒီး လဲၤဃုအီၣ်ဘုဘ့ၣ်ဘုသးလီၤမၢ်ညီပ့ၤဒီးတၢ်ဒုးမၤဒီးကလဲၣ်နီၤ ဒ်သိးလၢအမါန့ၣ်နီၤ တအီၣ်ဘၣ်မ့ၤတအီၣ်ဘၣ်ထံဘၣ်ဒုး အသီအယၢ်ဒီး လီၤဂာ်မးလၢဝဲလီၤဘှးထီၣ်လၢမ့ၤဒီး ဟးဟးဒီးပှၤဟးဝဲတကဲ ဟးဝဲတကီဒီး တအီၣ်ဘၣ်တအီဘၣ်ဘၣ်ဒီး ပှၤအနံၤအါသီဒီး တထံၣ်ညါန့ၣ်ဒုး ဝဲလီၤဃံၤဝဲဒၣ်ဒီး ဝဲသံဝဲန့ၣ်နီၤ တုၤလၢသံတထံၣ်ညါန့ၣ်ဒုးနီၤ ဒ်သိးလၢဒူဖိတဝီဖိနီၤ လဲၤတဲဘၣ်ဝဲန့ၣ်တဲကၠီၤဖိၣ်ဃဲအပၢ်အံၤနီၤ အဝဲလဲၤလဲၤဝဲန့ၣ်နီၤ ပှၤလဲၤတုၤဝဲလၢနတဲကၠီၤဖိၣ်ဃဲပၢ်န့ၣ် ပှၤတဲဝဲ ဒိၣ်ဖု အအံၤဒုးတဲဝဲနမါဒုးခါကန့ၣ်ဒုးတအိၣ်လၢၤဘၣ် တဲဝဲနမါဒုးမ့ၢ်ဘၣ်တၢ်မနုၤလဲၣ်သ့ၣ်ညါဘၣ် ဝဲဟးဟးဒီး ပထံၣ်လၢလီၤဃံၤန့ၣ် တၢ်သံဝဲန့ၣ်တဲဝဲ, ဒီးတဲဝဲ အတၢ်ဘၣ်ဒီးမတၤဒုးလဲၣ်တဲဝဲ, ကျၢၤဝဲလဲၣ်တဲဝဲတၢ်တခါန့ၣ်, ပၢ်တဲဝဲမၤတဘၣ်ဘၣ် အတၢ်ဟဲဝံၤတၢ်ကစၢ်လီၤတဲဝဲ, ခါကန့ၣ်ဒုး က့ၤမၤဂ့ၤမၤဝါက့ၤအီၤ မၤဘူၣ်ဂ့ၤအီၤမ့ၢ်ဝံၤအီၤဒီး နဟဲအိၣ်က့ၤဒီးယၤလၢအံၤတဲဝဲ, မ့မ့ၢ်လၢနၤဒုး ယတပာ်ဒ့ၣ်ပာ်ကမၣ်နၤနီတမံၤဘၣ် တဲဝဲ တဘၣ်တၢ်နီတမံၤဘၣ် လၢနမါဃိလီၤတဲဝဲ, နမါန့ၣ် ဘၣ်ဃးတၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ်ဒုး ဟဲကဲထီၣ်သးလၢနမါလီၤ, အအံၤဒုးမၤတဘၣ် ကဲထီၣ်လၢနီၢ်ဒီမါဝၤလံတဲဝဲ က့ၤမၤဘူၣ်က့ၤမၤဘါက့ၤအီၤတဲဝဲ, တထံၣ်ညါန့ၣ်ဒုး ဒ်သိးလၢတဲကၠီၤဖိၣ်ဃဲအပၢ်န့ၣ် က့ၤမၤဘူၣ်က့ၤမၤဘါက့ၤဝဲအမါဒီး လဲၤကွံက့ၤဝဲအမါလၢတဲကကနးနးနီၤ, မၤဂ့ၤမၤဝါက့ၤဝဲဒၣ်ဒုးစ့လံ, တထံၣ်ညါန့ၣ်ဒီး ဝဲဟးက့ၤအိၣ်က့ၤဝဲဒၣ်ဒီးနတဲအဖိခွါဖဲန့ၣ်နီၤ, ဟ ဟဲက့ၤအိၣ်ဒၣ်ဒီးဖိခွါဖဲန့ၣ်န့ၣ်ဒုး ဘၣ်တနံၤန့ၣ် တဲဝဲပၢ်ဧၢ အအံၤဒုး အိၣ်ခိးကွၢ်ဆွဲပာ်ဒီးတခူတဝ့ၢ်ဒုး မုာ်နီၤ တဲဝဲ အိၣ်ဒီးနဒိၣ်အံၤ တဲဝဲ မ့မ့ၢ်လၢ တဲဝဲ ပဒီမိၢ်ဝၤခံဂၤန့ၣ်နီၤ ပကလဲၤဟးညါလၢ တဲဝဲ ယဖံအိၣ်ယဖုအိၣ် ဒီးနဖံအိၣ်နဖုအိၣ်ဖဲလဲၣ် တဲဝဲ ယဖံအိၣ်ယဖုအိၣ်လၢ တဲဝဲ လ့ဖးဒိၣ်တဖျၢၣ်န့ၣ်အပူၤန့ၣ်နီၤ လၢညါန့ၣ်ဒီး ယနီၢ်ဆံးခါန့ၣ် နထီၣ်ပာ်ယၤလၢသ့ၣ်တြါပူၤန့ၣ် တဲဝဲ ယဖံဒီးယဖုန့ၣ်နီၤ ကွၢ်ဒိၣ်ထီၣ်ဒါက့ၤယၤလီၤ. မ့တမ့ၢ်ယဖံဒီးယဖုဘၣ်ဒုး တမ့ၢ်လၢနထံၣ်ဘၣ်ယၤလၢၤယဲၢ်ဘၣ်နီၤ. ဖဲန့ၣ်ဆၢကတီၢ်န့ၣ် အပၢ်န့ၣ်ဒုး ကစၢ်န့ၣ်နီၤ မဲာ်ထံလီၤ. တၢ်ဒုး တၢ်ပှၤဒ်တပှၤဖိဒုး ပှၤအဲၣ်ဝဲကိးဂၤနီၤ မၤတဘၣ်ဘၣ် ပၢ်တဲဝဲ အိၣ်ခိးယၤဖဲယကလဲၤ ခံသီသၢသီဒုး ဆိကမိၣ်ဒုး ယကဟးက့ၤလီၤမး တဲဝဲ တမ့ၢ်လၢယလဲၤအနံၤအါသီအါယဲၢ်ဘၣ် တဲဝဲ. ဒီး တဲဝဲ နမ့ၢ်လဲၤတလဲၤယၤ တဲဝဲဖိခွါ. ထံၣ်ညါဒီး ဝဲဟးထီၣ်ဝဲဒီမိၢ်အခံဂၤဒီးလဲၤဝဲနီၤ. အဝဲလဲၤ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  ပှၤလဲၤတုၤတထံၣ်ညါန့ၣ် လဲၤကိးဝဲဝ့ၢ်ဖံဒီကၤ ဖုဒီကၤ တၢ်ကိးဆၢ ပှၤနီၤ လဲၤကွၢ်လီၤဝဲဒၣ်ဒီး ဖံဒီကၤဒီးဖုဒီကၤခံဂၤဒုးနီၤ သူၣ်က့သးပှၢ်လၢနီၤ တထံၣ်ညါဒုးတဲဒၣ်နီၤ တပီၢ်ကသုၣ်ကဒါက့ၤလီၤ. တဲဝဲတၢ်လံၤဖိဧၢ ခါကန့ၣ်ဒုး ဖံဒီးဖုခံဂၤဒုးနီၤ မၤတက့ၢ် မၤတပ့ၢ်လၢၤဘၣ် တဲဝဲအံၤဒုး မ့ၢ်ကအိၣ်မူဒံး ဆံးဆံးမီၢ်လဲၣ်တသ့ၣ်ညါဘၣ် မ့ၢ်ကသံခဲကွၢ် ကသံခဲမဟါဒုးသ့ၣ်ညါဘၣ်နီၤ. ပှၤနီၤ ဖဲန့ၣ်ဆၢကတီၢ်နီၤ ဝဲတဲဒၣ်ဒီးဖံဒီကၤဒီးဖုဒီကၤဖဲန့ၣ် ကအိၣ်ညီလၢ တဲ ဒီးနၣ်ရံၣ်ယဲနီၤ ဘၣ်ဒီးဖံဒီကၤဒီးဖုဒီကၤနီၤ အိၣ်ခိးဒၣ်လၢမ့ၢ်ထံၣ်ဘၣ်က့ၤ အလံၤဖိဃဲအမဲာ်တဘျးနီၤ သူၣ်မုာ်သးမုာ်လီၤနီၤ. ဝဲသံဝဲမဲာ်ဘံၣ်လီၤနီၤ ဆိကမိၣ်ဒီးဝဲဒၣ်ကန့ၣ်နီၤ တကၠိဖိန့ၣ်နီၤ ဝဲတဲတဲတဲဒၣ်ဒီးလၢ တဲ ဖံဒီကၤန့ၣ် ဝဲတဲဒၣ်အိၣ်တကၠိဖိဒီး ဝဲသးသမူန့ၣ်ဟးထီၣ်ဝဲနီၤ. ဖုဒီကၤသ့ၣ်ဒီးကန့ၣ်လီၤနီၤ ကၠိဖိဒီးသးသမူဒီးဟးထီၣ်နီၤ. ကိးဒၣ်ဖံ ဖု ဖံ ဖုဒီကၤ ဖုဒီကၤ ဖံဒီကၤ တၢ်တကိးဆၢလၢၤဘၣ် ဒီးတထံၣ်ညါန့ၣ် မၤသ့မၤဘၣ်လၢၤဘၣ် တဲဝဲပှၤမုၣ်ပှၢ်ဧၢ အအံၤဒုးနီၤ ပကဘၣ်မၤဘူၣ်မၤဘါ ပကဘၣ်မၤဂ့ၤမၤဝါက့ၤအီၤ တဲဝဲ ပကဘၣ်ပှ့ၤန့ၢ်က့ၤ ပကဘၣ်ကလီၤထီၣ်က့ၤအီၤဒီးဖိဆံၣ်ဒီးတယီလၢမုၢ်မုၢ်နီၢ်နီၢ် တထံၣ်ညါန့ၣ်ဒုးနီၤ မၤဂ့ၤမၤဝါက့ၤဝဲဖံဒီကၤဒီးဖုဒီကၤန့ၣ်နီၤ တထံၣ်ညါန့ၣ်ဒုး ဘါလီၤက့ၤဝဲဃဲနီၤ ပှ့ၤထီၣ်န့ၢ်က့ၤဝဲဒၣ်ဒီးဖိဆံၣ်တယီဝံၤတထံၣ်ညါန့ၣ် ဒ်သိးလၢ တဲဖုဒီကၤဒီးဖံဒီကၤမၢလီၤလၢညါန့ၣ် မ့ၢ်ဘၣ်ဃးလၢ ထူတကတံၤဒီးစ့တကတံၤန့ၣ်နီၤ ဟ့ၣ်လီၤက့ၤဝဲဒၣ်တဲအလံာ်ကၠီဖီၣ်ဃဲလီၤ. ဟ့ၣ်လီၤက့ၤဝဲဒၣ်လံာ်ကၠီဖီၣ်ဃဲဒီး ပှၤနီၤ တထံၣ်ညါဒီးလံာ်ကၠီဖီၣ်ဃဲဒီးနီၤ လဲၤကၠီဒုးကၠီဝဲတန့ၢ်ဘၣ်. ဘၣ်တနံၤနီၤ အဝဲဃိးထီၣ်ဝဲဒီမိၢ်အခံဂၤန့ၣ် ကဲ ပှၤမုၣ်ပှၢ်ပက့ၤဃီတဲဝဲ ပက့ၤတဲဘၣ်ဒီးပျဲၢ်ဖိဘီၣ်ဖိတဲဝဲ ခါကန့ၣ်ဒီး ပကမၢဟဲမၤန့ၢ်က့ၤညီလၢ တဲဝဲစ့တကတံၤဒီးထူတကတံၤနီၤ. အဝဲက့ၤက့ၤက့ၤတုၤတထံၣ်ညါဒီး က့ၤတဲဝဲပျဲၢ်ဖိဘီၣ်ဖိန့ၣ် ကဲ ပျဲၢ်ဖိဘီၣ်ဖိဧၢ, ခါကန့ၣ်ဒုးတဲဝဲလဲၤဖီၣ်န့ၢ်က့ၤလၢ ထူတကတံၤဒီးစ့တကတံၤ, ဒီးလဲၤဖီၣ်န့ၢ်ဖဲလဲၣ်နၤ တဲဝဲကစၢ်စီၤပၤအမါဧၢ, ကဲဝဲ ခါကန့ၣ်ဒုး လဲၤပျးအခံနီၤ. ဖဲန့ၣ်ဆၢကတီၢ်ဒီး အဝဲဃိးထီၣ်ဝဲဒၣ်လဲၤပျးဝဲတဲ ကၠီဖီၣ်ဃဲခံန့ၣ်နီၤ ဝဲလဲၤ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  လဲၤဝဲတုၤလၢ လ့ဖးဒိၣ်တဖျၢၣ်န့ၣ်အပူၤန့ၣ်, လဲၤဝဲတုၤတထံၣ်ညါန့ၣ်နီၤ ပှၤတဲကၠီဖီၣ်ဃဲန့ၣ် လဲၤဟ့ၣ်န့ၢ်ဝဲန့ၣ်, ကဲအအံၤဒုးကဲဝဲတၢ်တလိၣ်လီၤတဲဝဲ, ဘၣ်ဃးလၢနတဲထူတကတံၤဒီးစ့တကတံၤန့ၣ် အိၣ်ဝဲတၢ်တခါလီၤ. က့ၤကၠီၤန့ၢ်သးလၢ တဲဝဲသးခူသးဝ့ၢ်န့ၣ်နီၤ. ဖဲန့ၣ်ဆၢကတီၢ်န့ၣ်ဒုးနီၤ ပျဲၢ်ဖိဘီၣ်ဖိသ့ၣ်တဖၣ်ဒီး ပယီၤထီၣ်ဝဲတဲထူတကတံၤဒီးစ့တကတံၤန့ၣ် က့ၤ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 နီၤ. ပမ့ၢ်တဲဒီးလၢအဖုတကပၤနီၤ က့ၤဝဲတုၤနီၤ, က့ၤတုၤတထံၣ်ညါန့ၣ်နီၤ ဒ်သိးလၢနတဲကၠီဖီၣ်ဃဲန့ၣ်နီၤ တ့ဒိၣ်ထီၣ်ဝဲနတဲအခူအဝ့ၢ်ဒီး ပှၤ ဘၣ်ဃးလၢခူဝ့ၢ်နီၤ ဒိၣ်ထီၣ်မ့ၢ်ဒံး နတဲပှၤခူပှၤဝ့ၢ်လၢဃၣ်ဃၢၤလီၤ. ပှၤကွၢ်အ့ဟ့ၣ်ဒီးသးန့ၢ်သးမၤတၢ်ဒုး တမ့ၢ်ပှၤကလီကလးဘၣ် တဲဝဲသးမၤတၢ်လၢပှၤမိၢ်ပှၢ်နီၢ်လီၤ. နကွၢ်လၢတ့ထီၣ်ခူတ့ထီၣ်ဝ့ၢ်ဒီးဒိၣ်ထီၣ်မးဒိၣ်လီၤနီၤ. တထံၣ်ညါန့ၣ် အနံၣ်ယဲၢ်အလါအါန့ၣ် အခူအဝ့ၢ်တဖျၢၣ်န့ၣ် တ့ဝဲဝံၤနီၤ. ဘၣ်ဃးလၢကစီၤပၤအခူအဝ့ၢ်ဖဲလဲၣ်ဖဲလီၤဒုးနီၤ အဝဲန့ၣ်ဒုး ထိၣ်တြီၤဒီးဖိၣ်ဃဲအခူအဝ့ၢ်ဒုးနီၤ အဝဲန့ၣ်ဒုးတန့ၢ်နီတစဲးဖိဘၣ်နီၤ. တၢ်လၢဖိၣ်ဃဲအခူဝ့ၢ်ဖျၢၣ်န့ၣ် လီၤဘီလီၤမုၢ်လီၤနီၤ. တယၤန့ၣ်တ့ထီၣ်က့ၤဝဲအခူအဝ့ၢ်လၢမိၢ်မိၢ်နီၢ်နီၢ်နီၤ. အပၢ်န့ၣ် ဟးက့ၤအိၣ်က့ၤဝဲဒီးဖဲန့ၣ်နီၤ အိၣ်ထီၣ်က့ၤဝဲဒၣ်ဒီးနတဲဒီးအဖိခွါဖိဒီးအဖိမုၣ်ဖိနီၤ တဘၣ်လိၣ်ဖံးတဘၣ်လိၣ်မၤလၢၤဘၣ်နီၤ. ပှၤကညီလၢကဟဲမၤနးကဟဲမၤအၢမၤသီဒုးတအိၣ်လၢၤဘၣ်. တထံၣ်ညါန့ၣ်ဒုး အိၣ်ဃူအိၣ်ဖိးက့ၤဝဲနတဲဒီဖိမိၢ်ဒီမိၢ်ဝၤတဒူၣ်န့ၣ် နတဲ ဒီးအဒံၣ်ဒီးအဖိဒီးအမိၢ်အပၢ်နီၤ, အိၣ်ဘၣ်က့ၤဝဲဒၣ်လၢနတဲလၢအမုာ်အခုၣ်ဒီးနတဲကတၢၢ်ဝဲဖဲန့ၣ်နီၤ, တၢ်လၢပျၢၤဖျၢၣ်ဒုးနီၤ, ဖိၣ်ဃဲနီၤ, ကၠီဖိၣ်ဃဲလၢတဲဖံဒီးကးလူၢ်ဒိၣ်ထီၣ်က့ၤအီၤနီၤ, အဲၣ်ဘၣ်ဒီးစီၤပၤဖိမုၣ်ဒုးအဂ့ၢ်အကျိၤဒုးကတၢၢ်ဖဲအံၤလီၤ. သးခုစံးဘျုးဘၣ်က့ၤမုၢ်ဂၤဖးတံၢ်ဖံဖံဖုဖုလၢအဲၣ်ဘၣ်ဝဲယၤ လၢဟဲဟ့ၣ်ဂံၢ်ဟဲဟ့ၣ်ဘါယၤသ့ၣ်တဖၣ်ဒုး စံးဘျုးသုလၢသူၣ်လၢသးဒီဖျၢၣ်နီၤ, မ်သုကမၤန့ၢ်အီၣ်ကဲပူၤဒုၣ်ပူၤဒါမၤထီၣ်အီၣ်ထီကိးဒံနီၢ်ဂၤဒဲးန့ၣ် မ့ၢ်ဝဲယတၢ်ဆၢဂ့ၤ ယတၢ်ဆၢဝါဘၣ်သုလီၤနီၤ, တၢ်ဘျုးဖးဒိၣ်.